မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါန့ၣ်လီၤ. အဆိပစံးဘျုးဘၣ်က့ၤ ကစၢ်သးဘိယွၤအဘျုးအဖှိၣ်လၢဆိၣ်ဂ့ၤပှၤ, ဆှၢပှၤ, ဒီးတနံၤညါတုၤလီၤလၢဟါဆၢကတီၢ်နၣ်ရံၣ်ခဲအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ် ဒ်သိးပကရ့လိာ်ဘၣ်ပသးဒီးအီၤအဃိန့ၣ်လီၤ. ဒီးတၢ်အဆိကတၢၢ် ပဆၢဂ့ၤသကိး ယွၤပှၤဂီၢ်မုၢ်ကိးဂၤဒဲးလၢဟါလၢအဂ့ၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ယွၤပှၤဂီၢ်မုၢ်လၢအိၣ်လၢကီၢ်ဆၢမ့ၢ်ဂ့ၤ ကီၢ်ချၢသ့ၣ်တဖၣ်အဂီၢ်, ဂီၤလၢအဂ့ၤ ဟါလၢအဂ့ၤ နၤလၢအဂ့ၤကိးဂၤဒဲးစ့ၢ်ကီးန့ၣ်လီၤ. အဆိယကဖးဒိကနၣ်လံာ်စီဆှံတဆၢမ့ၢ်ဝံၤဒီး ပပုၢ်ဒ့မုၣ်သရၣ်မုၣ်ဘီၡံ အဝဲကအိးထီၣ်န့ၢ်ပှၤတၢ်ဘါစ့ၢ်ကီးန့ၣ်လီၤ. စံးထီၣ်ပတြၢၤယွၤတက့ၢ်, ပှၤကိးကလုာ်ဒဲးသ့ၣ်ဧၢ, သးဝံၣ်ထီၣ်အီၤတက့ၢ်, ပှၤဂီၢ်မုၢ်ခဲလၢာ်သ့ၣ်ဧၢ. အဂ့ၢ်ဒ်အံၤ, ဘျုးဖှိၣ်အိၣ်လၢပဖီခိၣ်ဒိၣ်မးလီၤ. ဒီးယွၤအတၢ်မ့ၢ်တၢ်တီအိၣ်ဝဲဆိးဝဲလီၤထူလီၤယိာ်လီၤ. ဃ့ဘါထုကဖၣ်. ပၢ်သးဘိယွၤဧၢ, ပစံးဘျုးက့ၤကစၢ်သးဘိယွၤလၢကစၢ်သးဘိယွၤအိၣ်ဒီးပှၤဒီတနံၤညါ တုၤလီၤလၢဟါခီတစုအဃိန့ၣ်လီၤ. ဒီးတဟါညါအံၤဒ်အမ့ၢ်ဝဲဒၣ်လ့တၢ်အတၢ်ဘါအသိး ပဟဲဒီးပာ်ဖှိၣ်သကိးပသး ဒ်သိးပကဘူၣ်ထီၣ်ဘါထီၣ်ကစၢ်သးဘိယွၤန့ၣ်လီၤ. အဆိဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤန့ၣ်တက့ၢ်. ဆိၣ်ဂ့ၤက့ၤပှၤပၢၤလီၢ်ဆ့ၣ်နီၤမ့ၢ်ဂ့ၤ, ပဝဲလၢပကမၤသကိးတၢ်လၢတၢ်ဘူၣ်တၢ်ဘါတကတီၢ်ညါအံၤကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်လံာ်စီဆှံဖိလၢပကနၢ်ဟူမ့ၢ်ဂ့ၤ, တၢ်သူၣ်ဝံၣ်သးဆၢအဖျၢၣ်မ့ၢ်ဂ့ၤ, ဆိၣ်ဂ့ၤဘၣ်ပသရၣ်ဒိၣ်လၢကဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါစ့ၢ်ကီး, ကစၢ်ယွၤကဆိၣ်ဂ့ၤအီၤဒီး အတၢ်စံးတၢ်ကတိၤသ့ၣ်တဖၣ် ကမ့ၢ်တၢ်ဟဲခီဖျိသးလၢ ကစၢ်သးဘိယွၤအအိၣ် ဒီးကကဲထီၣ်တၢ်ဂံၢ်တၢ်ဘါ, ကကဲထီၣ်စ့ၢ်ကီးတၢ်အိၣ်မူပိာ်ထွဲ လၢပဝဲလၢအိၣ်လၢ Zoom အပူၤသ့ၣ်တဖၣ်မ့ၢ်ဂ့ၤ, live stream သ့ၣ်တဖၣ်မ့ၢ်ဂ့ၤ, လၢသရိာ်တဖျၢၣ်အံၤအပူၤစ့ၢ်ကီး ကသ့အဂီၢ်မၤစၢၤစ့ၢ်ကီးန့ၣ်တက့ၢ်. ဘျါကွံာ်ပတၢ်ဒဲးဘး ဒီးဟဲလီၤအိၣ်ဒီးပှၤ ဒီးတူၢ်လိာ်က့ၤပှၤခီဖျိကစၢ်ယ့ၣ်ၡူးခရံာ်အမံၤန့ၣ်တက့ၢ် ပၢ်သးဘိယွၤဧၢ, အၤမ့ၣ်. ပစံးဘျုးဘၣ်က့ၤပပုၢ်ဒ့မုၣ်သရၣ်မုၣ်လၢအိးထီၣ်န့ၢ်ပှၤတၢ်ဘါအဃိန့ၣ်လီၤ. ဒီးခဲအံၤ ပကသးဝံၣ်သကိးထါသးဝံၣ် အသီ 329, အသီ 329 မံၤပှ့ၤဒိၣ်, ပမ့ၢ်ထံၣ်ဒီး ပကဂဲၤဆၢထၢၣ်သးဝံၣ်သကိးကိးဂၤဒဲး, ဒီးပှၤလၢကဆှၢပှၤလၢတၢ်သးဝံၣ်မ့ၢ်ဝဲဒၣ် ပသရၣ်စၢၣ်စံၣ်လိစ့ၢ်ကီးန့ၣ်လီၤ. စီၤယ့ၣ်ၡူးအမံၤအသုသိး, ပှၤသးအုးညီနုၢ်တဖၣ်, အမံၤမုာ်ထီၣ်သ့ၣ်တဖၣ်ဒိၣ်, စိသုဝဲသးကစၢ်ဒၣ်, မ့ၢ်ပှ့ၤဒိၣ် မုၢ်မးလဲၣ်, ဟီၣ်ခိၣ်မူခိၣ်တၢ်မုၢ်လၢ်, မ့ၢ်ပှ့ၤဒိၣ် မုၢ်မးလဲၣ်, ဟီၣ်ခိၣ်မူခိၣ်တၢ်မုၢ်လၢ်, စီၤယ့ၣ်ၡူးအမံၤန့ၣ်ထီဘိ, လၢတၢ်လ့ပစီအကျါ, ပာ်ကဲဒ်တဂီၢ်ပတီၢ်အသိး, စိသုဝဲသးကစၢ်ဒၣ်, မ့ၢ်ပှ့ၤဒိၣ် မုၢ်မးလဲၣ်, ဟီၣ်ခိၣ်မူခိၣ်တၢ်မုၢ်လၢ်, မ့ၢ်ပှ့ၤဒိၣ် မုၢ်မးလဲၣ်, ဟီၣ်ခိၣ်မူခိၣ်တၢ်မုၢ်လၢ်, ယ့ၣ်ၡူးမ့ၢ် လၢ်. လၢယ့ၣ်ၡူးအမံၤအမဲာ်ညါ, ပကတီၤလီၤဘၣ်တၢ်လီၢ်, တုၤအကဲစီၤပၤအစီၤပၤ, ဒီးပကျဲကတၢၢ်န့ၣ်လီၤ. မ့ၢ်ပှ့ၤဒိၣ် မုၢ်မးလဲၣ်, ဟီၣ်ခိၣ်မူခိၣ်တၢ်မုၢ်လၢ်, မ့ၢ်ပှ့ၤဒိၣ် မုၢ်မးလဲၣ်, ဟီၣ်ခိၣ်မူခိၣ်တၢ်မုၢ်လၢ်. ပစံးဘျုးဘၣ်က့ၤ ပသရၣ်စီဆှံ ဒီးပဖံဖံလၢဆှၢပှၤလၢတၢ်သးဝံၣ်မ့ၢ်ဂ့ၤ, ယွၤပှၤဂီၢ်မုၢ်ကိးဂၤဒဲး ပစံးဘျုးဘၣ်စ့ၢ်ကီးန့ၣ်လီၤ. ခဲအံၤဖးဒိကနၣ်လံာ်စီဆှံတဆၢ, ဒ်သရၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ ဃုထၢဃာ်ဝဲအသိး, ကမ့ၢ်ဝဲခံတီၤစ့ၢ်ကီးန့ၣ်လီၤ. ဖျါဖဲလံာ်စံၣ်တဲၤတဲလီၤတၢ် ဆၢဒိၣ် 12 ဆၢဖိ 7, တုၤနုၤတစု အကမုာ်ကက့ၤဆူဟီၣ်ခိၣ် ဒ်အအိၣ်တ့ၢ်ဝဲအသိးန့ၣ်, ဒီးအသးတက့ၤဆူယွၤလၢအဟ့ၣ်လီၤအီၤလီၤ. ကဖးကဒီးတဝီ, စံၣ်တဲၤတဲလီၤတၢ် ဆၢဒိၣ် 12 ဆၢဖိ 7, တုၤနုၤတစု အကမုာ်ကက့ၤဆူဟီၣ်ခိၣ် ဒ်အအိၣ်တ့ၢ်ဝဲအသိးန့ၣ်, ဒီးအသးကက့ၤဆူယွၤလၢအဟ့ၣ်လီၤအီၤလီၤ. ဒီးခံတီၤတတီၤ ဖျါဖဲဖံလံးပံး ဆၢဒိၣ် 2 ဆၢဖိ 9, ဖံလံးပံး ဆၢဒိၣ် 2 ဆၢဖိ 9, မၤသးဒ်န့ၣ်ဒီး ယွၤပာ်ထီၣ်ထီအီၤ, ဒီးဟ့ၣ်အမံၤဒိၣ်န့ၢ်ကယဲၢ်တၢ်မံၤခဲလၢာ်. ဖးကဒီးတဝီ, မၤသးဒ်န့ၣ်ဒီး ယွၤပာ်ထီၣ်ထီအီၤ, ဒီးဟ့ၣ်အမံၤဒိၣ်န့ၢ်ကယဲၢ်တၢ်မံၤခဲလၢာ်. ခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢ ပသရၣ်ဒိၣ်လ့ဒိၣ်စုပူၤ လၢကဟ့ၣ်ခီဟ့ၣ်နီၤလီၤပှၤလၢကစၢ်ယွၤကလုၢ်ကထါလၢပှဲၤပှဲၤစ့ၢ်ကီးန့ၣ်လီၤ. လၢပထံလီၢ်ကီၢ်ပူၤအပှၤကလုာ်ခဲလၢာ်အဂီၢ်န့ၣ် ဟါမုၢ်မုၢ်ကိးဂၤဒဲး, မ့မ့ၢ်လၢထံဂုၤကီၢ်ဂၤတဖၣ်အဂီၢ်န့ၣ် တၢ်ဆၢကတီၢ်ခဲအံၤ မုာ်လၢပဂီၢ်ဒိၣ်မးန့ၣ်လီၤ. ကစၢ်ယွၤဧၢ, တၢ်ဘျုးလီၤ. ယတသံဘၣ် လၢတၢ်ဒုးတၢ်ယၤအဃိ, လၢမ့ၣ်အူဖးဆါအဃိ, လၢတၢ်ဒုးတၢ်ယၤ, ဒီးလၢတၢ်ဆူးတၢ်ဆါအဃိ မ့ၢ်ယမူဒီး ယကစံၣ်တဲၤတဲလီၤဘၣ်နကလုၢ်ကထါတၢ်မ့ၢ်တၢ်တီတၢ်ဘျုးလီၤ. ယဒီပုၢ်ဝဲၢ်ခရံာ်ဖိဟံၣ်ဖိဃီဖိလၢဘၣ်မူဘၣ်ဒါခဲလၢာ်သ့ၣ်ဧၢ, တၢ်ဘျုးလီၤ. အဂ့ၢ်ဒ်အံၤ, လၢဆၢကတီၢ်ခဲအံၤန့ၣ် သုဟ့ၣ်ယၤတၢ်ခွဲးတၢ်ယာ်တၢ်ဆၢကတီၢ် လၢယကဘၣ်ဂဲၤဆၢထၢၣ်လၢပှၤဂီၢ်မုၢ်အမဲာ်ညါလၢတၢ်စံၣ်တဲၤတဲလီၤအဂီၢ်အဃိဒီးတၢ်ဘျုးလီၤ. တၢ်အိၣ်ဖှိၣ်စီဆှံလၢခရံာ်အဲၣ်အီၤဆီထံသီ ခိၣ်နၢ်ဒီးတၢ်အိၣ်ဖှိၣ်ဖိလံၤခဲလၢာ်သ့ၣ်ဧၢ, တၢ်ဘျုးလီၤ. အဂ့ၢ်ဒ်အံၤ, သုဟ့ၣ်ခွဲးဟ့ၣ်ယာ် ပဝဲဟံၣ်ဖိဃီဖိဒူၣ်ဖိထၢဖိတဖၣ် လၢပကဟံးန့ၢ်မူဒါ လၢနွံဖးဖီတၢ်ဘါအဃိဒီးတၢ်ဘျုးလီၤ. ယွၤပှၤဂီၢ်မုၢ်လၢအိၣ်လၢကစၢ်ယွၤအခီၣ်ထံးမဲာ်ညါခဲလၢာ်သ့ၣ်သုဧၢ, တၢ်ဘျုးလီၤ. မ့ၢ်သုကတဲာ်ကတီၤသုသူၣ်သုသး ဒီးနၢ်လၢအကနၢ်ဟူထူကလုၢ်ယွၤကထါလၢအကဘၣ်ဆိၣ်ဂ့ၤဝဲအဂီၢ်အဃိဒီးတၢ်ဘျုးလီၤ. မုၢ်တဟါအံၤန့ၣ် ပအိၣ်ဒီး ကစၢ်ယွၤကလုၢ်ကထါလၢပနီၢ်သးအတၢ်ဂံၢ်တၢ်ဘါအဂီၢ်, ထဲပသးဝံၣ်ထါသးဝံၣ်န့ၣ်မ့ၢ်တၢ်လၢတၢ်ပှဲၤလံ. အဂ့ၢ်ဒ်အံၤ, တၢ်ကတိၤစံးဝဲဒၣ်, မ့ၢ်ပှ့ၤဒိၣ်မုၢ်မးလဲၣ်, ဟီၣ်ခိၣ်မူခိၣ်တၢ်မုၢ်လၢ်. အဃိဒီးမုၢ်တဟါအံၤန့ၣ် လၢတၢ်ကစီၣ်အပူၤန့ၣ် ယပာ်လီၤတၢ်ဂ့ၢ် မ့ၢ်အလုၢ်ဒိၣ်ပှ့ၤဒိၣ် ဟီၣ်ခိၣ်မူခိၣ်တၢ်မုၢ်လၢ်. ကစၢ်ယ့ၣ်ၡူးခရံာ်အမံၤအဝဲအံၤန့ၣ် လုၢ်ဒိၣ်ပှ့ၤဒိၣ်ဝဲဒိၣ်မး လၢပှၤဟီၣ်ခိၣ်ဖိတဖၣ်အိၣ်မူလၢဟီၣ်ခိၣ်အမဲာ်ဖံးခိၣ်န့ၣ် မုၢ်လၢ်တၢ်အလီၢ်အိၣ် ဒ်န့ၣ်အသိး ပဝဲပှၤဟီၣ်ခိၣ်ဖိတဖၣ်န့ၣ် ပမုၢ်လၢ်တၢ်လၢဟီၣ်ခိၣ် သးသမူတၢ်လၢတၢ်ပှဲၤအဂီၢ် ဝံၤဒီး ပမုၢ်လၢ်စ့ၢ်ကီးမံၤအဝဲတုၤလၢမူခိၣ်သ့, အဃိဒီးမ့ၢ်ဝဲမံၤအလုၢ်ဒိၣ်ပှ့ၤဒိၣ် ဟီၣ်ခိၣ်ဒီးမူခိၣ်အတၢ်မုၢ်လၢ်လီၤ. အဂ့ၢ်ဒ်အံၤ, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ မၢလိာ်ပှၤလီၤတံၢ်လီၤဆဲး, စံးဝဲဒၣ် သုမ့ၢ်ဘါထုကဖၣ်, ဃ့သကွံာ်ကညးတၢ်လၢပၢ်ယွၤန့ၣ် သုဘၣ်ဃ့လၢယမံၤလီၤ. သုမ့ၢ်တဃ့လၢယမံၤန့ၣ် လၢပှဲၤထီၣ်ဘးတသ့ဘၣ်. အဃိဒီးလီၤလီၤဆီဆီဒၣ်တၢ် ပဝဲဘျၢထံခရံာ်ဖိတဖၣ်န့ၣ် ပတၢ်ဘါထုကဖၣ်န့ၣ် ပပာ်ကတီၢ်အီၤ လၢကစၢ်ယ့ၣ်ၡူးခရံာ်အမံၤ မ့မ့ၢ် ခရံာ်ဖိလံၤပျဲၢ်ဘီၣ် အဒ့အဖီအဂုၤအဂၤတဖၣ်တနီၤနီၤန့ၣ် တယၢၤထီၣ်ဝဲခရံာ်အမံၤဘၣ်. အဂ့ၢ်ဒ်အံၤ, အတၢ်ဘါထုကဖၣ်န့ၣ် တယၢၤထီၣ်ခရံာ်အမံၤဘၣ်, ဒီးအဝဲသ့ၣ်ဘါထုကဖၣ်ဝဲလီၤ. ဖဲအံၤန့ၣ်လီၤတံၢ်လီၤဆဲး, ကစၢ်ယ့ၣ်ၡူးခရံာ်တဲဝဲဒၣ်, ပှၤလၢအတယၢၤထီၣ်ယမံၤန့ၣ် တၢ်ဘါထုကဖၣ် တလၢထီၣ်ပှဲၤထီၣ်ဝဲအဂ့ၢ်န့ၣ်လီၤ. အဃိဒီးဖဲအံၤန့ၣ် လၢပနီၢ်သးအတၢ်ဂံၢ်တၢ်ဘါအဂီၢ်လၢလၢပှဲၤပှဲၤန့ၣ် မ့ၢ်လံာ်ဖံလံးပံး, လံာ်ဖံလံးပံးဆၢဖးဒိၣ် 2, ပမ့ၢ်ဖးအီၤလၢ အဆၢဖိ 7 တုၤလၢ 10 န့ၣ်မ့ၢ် မံၤလၢအမၤဂၢၢ်မၤကျၢၤက့ၤပသးနီၢ်နီၢ် လၢပမူလၢဟီၣ်ခိၣ်ချၢန့ၣ်လီၤ. အဂ့ၢ်ဒ်အံၤ, လံာ်ဖံလံးပံးဆၢဖးဒိၣ် 2 ဆၢဖိ 7, ဘၣ်ဆၣ်ဒီးညိကွံာ်အလၤအကပီၤ, ဒီးလိၣ်ထီၣ်အသးလၢပှၤကညီ, ဒီးဒိးန့ၢ်ကုၢ်အက့ၢ်အဂီၤလီၤ. ဒီးဘၣ်တၢ်ထံၣ်န့ၢ်အီၤလၢအက့ၢ်အဂီၤဒ်ပှၤကညီအသိးသတးဒီး ဆီၣ်လီၤအသး, ဒီးစူၢ်ဝဲတုၤအဒိးသံအသးအခိၣ်တလိၣ်, တုၤအဒိးသံအသးလၢထူၣ်စုညါအလိၤလီၤ. မၤသးဒ်န့ၣ်ဒီး ယွၤပာ်ထီၣ်ထီအီၤ, ဒီးဟ့ၣ်အမံၤဒိၣ်န့ၢ်ကယဲၢ် ကယဲၢ်တၢ်အမံၤခဲလၢာ်, ဒ်သိးကယဲၢ်တၢ်အိၣ်လၢမူခိၣ်, ဒီးတၢ်အိၣ်လၢဟီၣ်ခိၣ်, ဒီးတၢ်အိၣ်လၢဟီၣ်ခိၣ်လာ်ခဲလၢာ်, ကချံးလီၤအခီၣ်လၢယ့ၣ်ၡူးအမံၤ, ဒီးကယဲၢ်ပှၤအပျ့ၤကအၢၣ်လီၤအီလီၤလၢယ့ၣ်ၡူးခရံာ်မ့ၢ်ကစၢ် လၢပၢ်ယွၤအလၤကပီၤအဂီၢ်လီၤ. မံၤအဝဲန့ၣ် ပဖးလံာ်စီဆှံတဆၢအံၤန့ၣ် မၤဂၢၢ်မၤကျၢၤက့ၤပသးလၢဟီၣ်ခိၣ်အမဲာ်ဖံးခိၣ်တုၤလၢမူခိၣ်ဒၣ်လဲာ်လီၤ. အဃိဒီး ပအိၣ်ဒီးတၢ်ဂ့ၢ်တနီၤလၢ ပကမုၢ်လၢ်တၢ်လၢမူခိၣ်အဂ့ၢ်, ပကမုၢ်လၢ်တၢ်လၢဟီၣ်ခိၣ်အဂ့ၢ်, အဃိဒီး မ့ၢ်ယ့ၣ်ၡူးအံၤန့ၣ် လၢဟီၣ်ခိၣ်တၢ်မုၢ်လၢ်အဂီၢ်, ဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ် ပကမၤလိဆိလၢ ဟီၣ်ခိၣ်အတၢ်မုၢ်လၢ်အဂီၢ်, လၢဟီၣ်ခိၣ်အတၢ်မုၢ်လၢ်အဂီၢ်န့ၣ် တၢ မံၤအံၤ မံၤယ့ၣ်ၡူးအံၤ မၤဘျါက့ၤ တၢ်ဆူးတၢ်ဆါသ့လီၤ. မံၤယ့ၣ်ၡူးအံၤ မၤဘျါက့ၤတၢ်ဆူးတၢ်ဆါသ့လီၤ. တၢ်ဂ့ၢ်တၢတမံၤ, လံာ်တၢ်မၢဖိမၤတၢ်အဆၢဖးဒိၣ် 3 အဆၢဖိ 6, ကျိၣ်စ့အိၣ် ဒီးထူအိၣ်လွဲအိၣ် လၢပကဟ့ၣ်နၤတအိၣ်ဘၣ်. လၢပှၤနစၤရ့းဖိယ့ၣ်ၡူးခရံာ်မံၤန့ၣ် ဂဲၤဆၢထၢၣ်ဒီးဟးတက့ၢ်. ဒီးပှၤဟီၣ်ခိၣ်ဟးဂီၤတဂၤအံၤ လၢအမိၢ်အဟၢဖၢပူၤလံၤလံၤ, ဟီၣ်ခိၣ်တၢ်မုၢ်လၢ်အိၣ်ဝဲလၢအဂီၢ်, လၢကလဲၤတၢ်က့ၤတၢ်ဒ်ပှၤဟီၣ်ခိၣ်ဖိတဂၤအသိးန့ၣ်, မ့ၢ်လၢမံၤယ့ၣ်ၡူးအဃိလီၤ. အဂ့ၢ်ဒ်အံၤ, စီၤပ့းတရူးဒုးဂဲၤဆၢထၢၣ်အီၤလၢမံၤယ့ၣ်ၡူးအဃိ, ဒီးအဝဲလဲၤထီၣ်လၢတၢ်လုၢ်ဟံၣ်အပူၤ, ဒီးစံၣ်ထီၣ်, ဒီးသးဝံၣ်ထီၣ်ယွၤ, လံာ်စီဆှံတဲဘၣ်ပှၤလီၤတံၢ်လီၤဆဲးဒ်န့ၣ်. အဃိဒီးအဝဲန့ၣ် မ့ၢ်ဝဲဟီၣ်ခိၣ်တၢ်မုၢ်လၢ် လၢပှၤကမူပှဲၤဒီးတၢ်ဂံၢ်ဆူၣ်ဘါဆူၣ်လဲၤက့ၤဖံးမၤလၢအပူၤအဃိန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤ တၢ်ဂ့ၢ်ခံမံၤတမံၤန့ၣ် မံၤယ့ၣ်ၡူးအံၤန့ၣ် တၢ်နါပျံၤအီၤလီၤ. မံၤယ့ၣ်ၡူးအဝဲအံၤန့ၣ် တၢ်နါပျံၤအီၤ အဝဲအံၤစ့ၢ်ကီး မ့ၢ်ပဝဲပှၤဟီၣ်ခိၣ်ဖိတဖၣ်အတၢ်မုၢ်လၢ်. ပအိၣ်မူလၢဟီၣ်ခိၣ်ချၢန့ၣ်အိၣ်ဒီး တၢ်အၢတၢ်သီအကလုာ်ကလုာ်အကျါန့ၣ် ပထံၣ်အီၤသ့ ပထံၣ်အီၤတသ့ဘၣ်အိၣ်ဝဲ. တၢ်လၢပထံၣ်အီၤတသ့န့ၣ် မ့ၢ်မုၣ်ကီၤလံၢ်အစိကမီၤ တၢ်ဝံတၢ်နါ အိၣ်လၢမူခိၣ်, စီၤပ့းတရူးတဲတၢ်နါအိၣ်လၢမူခိၣ်. တၢ်တဖၣ်အံၤန့ၣ် လုၢ်ဘၢဒီးဘၢပှၤန့ၣ် ဖဲပယံၤဒီးမံၤယ့ၣ်ၡူးအကတီၢ်န့ၣ်လီၤ. ပှၤလၢအဘူးဒီးမံၤယ့ၣ်ၡူးအံၤန့ၣ် တၢ်ဖးဖီအစိကမီၤလၢအမ့ၢ်တၢ်ဝံတၢ်နါ အိၣ်လၢမူခိၣ်န့ၣ် လုၢ်ဘၢအီၤတသ့ဘၣ်. မုၣ်ကီၤလံၢ်အစိကမီၤလုၢ်ဘၢအီၤတသ့ဘၣ်. ဘၣ်ဆၣ်ဒီးဖဲအယံၤဒီးမံၤယ့ၣ်ၡူးအံၤအဆၢကတီၢ်န့ၣ် အဝဲသ့ၣ် တၢ်သ့ၣ်တဖၣ်အံၤန့ၣ် ထံၣ်ဝဲတသ့ ကွၢ်ဝဲတဖျါဘၣ်. ဘၣ်ဆၣ်ဒီး သ့ၣ်ညါဝဲလၢအတၢ်ဒီတံၢ်အီၤ ဒီးနဲၣ်အီၤကျဲအကလုာ်ကလုာ် လၢအကမၤတၢ် လၢဟီၣ်ခိၣ်အမဲာ်ဖံးခိၣ်လီၤ. အဃိဒီးမံၤယ့ၣ်ၡူးအံၤန့ၣ် တၢ်နါပျံၤအီၤဒိၣ်မးလီၤ. အဂ့ၢ်ဒ်အံၤ, လံာ်တၢ်မၢဖိမၤတၢ် လံာ်တၢ်မၢဖိမၤတၢ်အဆၢဖးဒိၣ် 16, 16 16 အဆၢဖိ 18, ဒီးမၤဝဲဒ်န့ၣ်အါနံၤအါသီ, ဒီးစီၤပီလူးအသးကိၢ်ထီၣ်, ဒီးဃၣ်ဃီၤအသး, ဒီးစံးဘၣ်တၢ်နါ, ယမၤလိာ်နၤလၢယ့ၣ်ၡူးခရံာ်အမံၤ, လၢနကဟးထီၣ်ကွံာ်လၢပှၤအံၤအလိၤလီၤ. ဒီးဟးထီၣ်ကွံာ်ဝဲတဘျီဃီဖဲန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် ပှၤလၢတၢ်နါဒိးအီၤ, ပှၤလၢတၢ်နါဒိးအီၤ, တုၤအဝဲနၢ်ဟူဝဲ စီၤပီလူးဟးစံၣ်တဲၤတဲလီၤမံၤယ့ၣ်ၡူးအဂ့ၢ်န့ၣ်, အဝဲပိာ်ဝဲအခံ, ဟးမၤသဘံၣ်ဘုၣ်တၢ်, ဟးမၤသဘံၣ်ဘုၣ်တၢ်ဆံးဆံးဘၣ်, ပတဲလၢအဖုၣ်အညီန့ၣ် စီၤပီလူးဝံသးစူၤအီၤကစီဒီ, ဘၣ်မနုၤဃိဝံသးစူၤဝဲလဲၣ်န့ၣ်, တၢ်နါတဒုအံၤန့ၣ် တၢ်နါတခါအံၤန့ၣ် လၢအဒိးပှၤတဂၤအံၤန့ၣ် အကစၢ်မၢအီၤ, အကစၢ်မၢအီၤ, ဒီးစီၤပီလူးအီၤန့ၣ် အဝဲကူၣ်တၢ်သ့, ကူၣ်တၢ်သ့အဃိန့ၣ် မ့ၢ်ဟီထီၣ်ကွံာ်ဝဲ တၢ်နါတဘျီဃီန့ၣ် အကစၢ်မၢအီၤတသ့လၢၤဘၣ်. အကစၢ်မၢအီၤမ့ၢ်တသ့န့ၣ် ကဃုဒံၣ်ဃုကမၣ်အီၤန့ၣ် စီၤပီလူးသ့ၣ်ညါဆိ နာ်က့ ဝံသးစူၤဝဲတဘျုးသီညါ, နာ်က့ဒီး ပှၤဝဲန့ၣ် ဟးဘူးဒီးစီၤပီလူးလၢအယၢၤထီၣ်ယ့ၣ်ၡူးအမံၤ, ဒီးပတဲလၢအဖုၣ်န့ၣ် လၢအမၤသဘံၣ်ဘုၣ်မၤတံာ်တာ်တၢ်ဒ်န့ၣ်အဃိန့ၣ် စီၤပီလူးအသးကိၢ်ထီၣ်, ဒီးလၢယမၤလိာ်နၤ လၢယ့ၣ်ၡူးခရံာ်အမံၤ, ဟးတၢ်နါဟးထီၣ်လၢပှၤအံၤအလိၤတက့ၢ်. ဒီးတၢ်နါဟးထီၣ်ဝဲတဘျီဃီလီၤ. မ့မ့ၢ်ဒ်န့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, တၢ်နါလၢပစံးလၢအဂ့ၢ်န့ၣ် မၤအသး ပထံၣ်န့ၢ်အီၤလၢအဒိးပှၤဝံၤမး, ပသ့ၣ်ညါအီၤလၢအတၢ်ဖံးတၢ်မၤအဃိ မ့မ့ၢ်လၢအကဟဲဒိးပှၤန့ၣ် ပတထံၣ်အီၤဘၣ်. သးအၢ တၢ်လၢသးန့ၣ် ပသ့ၣ်ညါပထံၣ်အီၤတသ့ဘၣ်. ဘၣ်ဆၣ်ဒီးဖဲအံၤသးအၢ, သးအၢတၢ်ဝံတၢ်နါအဃိဒီး ဒိးပှၤသ့, ဒီးမ့ၢ်ဒိးပှၤဒၣ်လဲာ်န့ၣ် တုၤပသ့ၣ်ညါန့ၣ် ကဟးထီၣ်ကွံာ်လၢပလိၤအဂီၢ်န့ၣ် မ့ၢ်ဒၣ်မံၤယ့ၣ်ၡူးလီၤ. မ့မ့ၢ်လၢမံၤအဂုၤအဂၤသ့ၣ်တဖၣ်န့ၣ် ဟးထီၣ်ဝဲတန့ၢ်နီတဘျီဘၣ်. ယတၢ်အိၣ်ဖှိၣ်ဖိအိၣ်တဂၤ, အဝဲ ဒ်အမ့ၢ်ပှၤပိာ်မုၣ်တဂၤအသိးန့ၣ် အသွံၣ်အထံတဘၣ်လီၢ်ဘၣ်စးဘၣ်, လၢတဘၣ်လီၢ်ဘၣ်စးအဃိဒီး ဟးကတိၤတၢ်ဆူးဆူးဘၣ် တဘၣ်ဂ့ၢ်ဘၣ်ဝီလၢၤဘၣ်. လၢတဘၣ်ဂ့ၢ်ဘၣ်ဝီအဃိဒီး အဒီပုၢ်ဝဲၢ်သ့ၣ်တဖၣ်န့ၣ် မ့ၢ်ဝဲသုးခိၣ်ဖိ, မ့ၢ်ဝဲဒၣ်သီခါ, ဘျီန့ၣ် တဲဝဲဒၣ်လၢ ပှၤဝဲအံၤန့ၣ် တၢ်ဝံတၢ်နါဒိးလီၤ. တဘျီကူစါယါဘျါဝဲန့ၣ် တီၢ်ပသ့ၣ်ဝဲ တဲဝဲလၢ ဆ့က့ၤလီၤ တီၢ်မိၢ်ပှၢ် တီၢ်စု တီၢ်အခီၣ် တီၢ်ခိၣ်သးဃံ တီၢ်အိၣ်ဆဲး တီၢ်အိၣ်ဆဲး, အဃိဒီး ဖဲန့ၣ်န့ၣ် ကူစါယါဘျါဝဲဝံၤနာ်က့န့ၣ် အဝဲၢ်မုၣ် လၢအမ့ၢ်ပှၤခရံာ်ဖိန့ၣ် ဘၣ်ကူစါဘူးက့ၤဝဲ ထီၣ်ကိၢ်က့ၤဝဲ လၢသယီခးအီၤတၢ်အိၣ် ဘၣ်မနုၤဃိလဲၣ်, ပှၤတီၢ်တၢ်မးတမ့ၢ်တီၢ်ဖိတီၢ်စၢ်, တီၢ်ဝဲ ဆါဆါကလဲာ်, တုၤလၢအဃံအကွဲအထူၣ်အပျၢ်ဘၣ်ဒိ, ဒီး အဝဲၢ်မုၣ်ကူစါက့ၤအီၤ လၢဘူးအီၤလၢသယီ စံၣ်အီၤလၢသယီ, ပကတဲဒ်လဲၣ် ကးထီၣ်အီၤလၢသယီ, ဒီးဖဲန့ၣ်န့ၣ် အဝဲတၢ်အိၣ်ဆူၣ်အိၣ်ချ့ဂ့ၤထီၣ်က့ၤ, နာ်က့ဒီး တၢ်လၢအတဘၣ်လီၢ်ဘၣ်စးဒီးအီၤတခါလၢပှၤတီၢ်ဘၣ်အအာရုံကြောဖဲန့ၣ် အဝဲကတိၤတၢ် တဘၣ်ဂ့ၢ်ဘၣ်ဝီနီတဘျီဘျီဘၣ်. တဘၣ်ဂ့ၢ်ဘၣ်ဝီနီတဘျီဘျီဘၣ်. တဘျီဘျီန့ၣ် အဝဲ အတၢ်မံဟဲက့ၤလိၤအဆၢကတီၢ်န့ၣ် ပှၤမ့ၢ်တဲ ပှၤဝဲန့ၣ်သံလံ, တဘျီန့ၣ် တဘျီဘျီန့ၣ် အဝဲသူၣ်အုးသးအုးတဘျီ သံယၤ, လီၤသးကညီၤပသ့အီၤ, နာ်က့တဘျီဘျီန့ၣ် အဝဲတဲဝဲဒၣ် ပှၤဝဲအံၤန့ၣ် ပှၤမ့ၢ်တဲအီၤလၢပှၤဝဲန့ၣ်သံလံ, သုတဲက့ၤလၢလရာ်အီၤဧါ, တဲဝဲဒ်န့ၣ်, တဘျီဘျီန့ၣ် ပှၤမ့ၢ်တဲအီၤတဲ ပှၤဝဲန့ၣ်က့ၤဘၣ်လၢမူခိၣ်လံ. အခီပညီန့ၣ် တၢ်ကစီၣ်တခါလၢပှၤတဲအီၤလၢတၢ်သံန့ၣ် အဝဲဟ့ၣ်ဝဲအ right, ဟ့ၣ်ဝဲအပတီၢ်န့ၣ် အမျိုးမျိုး ဟ့ၣ်ဝဲအပတီၢ်လၢသူၣ်အုးသးအုးဝဲဒီးတဘျီဘျီ, ဟ့ၣ်ဝဲအပတီၢ်လၢဆှၢဝဲမူခိၣ်ဘီမုၢ်တဘျီဘျီ, ဟ့ၣ်ဝဲအပတီၢ်လၢဆှၢလီၤဝဲလရာ်တဘျီဘျီ. အဃိဒီး ဖဲအံၤန့ၣ် ပသ့ၣ်ညါလၢ တၢ်ဝံတၢ်နါ တုၤအဒိးပှၤန့ၣ် လၢ ပကတဲဒ်လဲၣ် ကသံၣ်နီၣ်တီၢ် ဆ့က့ၤလီၤ တန့ၢ်ဘၣ်. အဂ့ၢ်ဒ်အံၤ, အဝဲဒၣ်ဟးထီၣ်သ့လၢ ပှၤကညီအလိၤန့ၣ် မ့ၢ်ဒၣ်လၢမံၤယ့ၣ်ၡူးအဃိန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤ လၢပကဟံးန့ၢ်သးတၢ်ဂံၢ်တၢ်ဘါန့ၣ် မ့ၢ်ဝဲဒၣ် ယ့ၣ်ၡူးအမံၤအံၤန့ၣ် ဒုးပူၤဖျဲးပှၤဒီးတၢ်စံၣ်ညီၣ်ဃာ်. မံၤယ့ၣ်ၡူးအံၤန့ၣ် ဒုးပူၤဖျဲးပှၤဒီးတၢ်စံၣ်ညီၣ်ဃာ်. အဝဲတခါန့ၣ် မ့ၢ်ဝဲမူခိၣ်အတၢ်မုၢ်လၢ်, မူခိၣ်အတၢ်မုၢ်လၢ်, ပသ့ၣ်ညါလၢ တၢ်စံၣ်ညီၣ်ဃာ်န့ၣ် ပပူၤဖျဲးထီၣ်အီၤသ့ဒၣ်လၢ မံၤယ့ၣ်ၡူးအဃိလီၤ. အဂ့ၢ်ဒ်အံၤ, လံာ်လီၣ်ဖျါ ပာ်ဖျါထီၣ်န့ၢ်ပှၤလီၤတံၢ်လီၤဆဲး, ဖဲလၢ လံာ်လီၣ်ဖျါအဆၢဖးဒိၣ် 14 အဆၢဖိ 1 အဆၢဖိ 1 ဒီးဆူညါ, ဒီးယထံၣ်တၢ်ဒီးကွီၢ်ကွၢ်, သိဖိဆၢထၢၣ်လၢကစၢၢ်စံယိၣ်အလိၤ, ဒီးပှၤလၢအအိၣ်ဒီးအဝဲဒၣ်အမံၤ, ဒီးအပၢ်အမံၤ, ကွဲးအသးလၢအမဲာ်တူၢ်ခိၣ်န့ၣ် 144,000 အိၣ်ဒီးအီၤလီၤ. ဖဲအံၤန့ၣ် ကစၢ်ယ့ၣ်ၡူးခရံာ်အမံၤ, အဂ့ၢ်ဒ်အံၤ, စီၤယိၤဟၣ်သးပှၢ်ထံၣ်တၢ်အကျါန့ၣ် ပာ်ဖျါထီၣ်ဝဲဒၣ်လၢ မံၤအလုၢ်ဒိၣ်ပှ့ၤဒိၣ်အဝဲအံၤန့ၣ် အဝဲထံၣ်ဘၣ်ဝဲ, ထံၣ်ဘၣ်ဝဲလၢမူခိၣ်အဘီအမုၢ်အပူၤလီၤတံၢ်လီၤဆဲး, ဃုာ်ဒီးအနီၣ်ဂံၢ်နီၣ်ဒွး, အနီၣ်ဂံၢ်နီၣ်ဒွး. အဃိဒီး အခ့အခါဖဲန့ၣ် စီၤယိၤဟၣ်သးပှၢ်ထံၣ်ဝဲဒၣ် ပှၤ 144,000 အိၣ်ဒီးအီၤ, မ့ၢ်ထံၣ်ဝဲခဲအံၤဒ်ပှၤနီၣ်ဂံၢ်ကထီၣ်ထဲလဲၣ်ဒ်တဲတဘၣ်ဘၣ်. မ့ၢ်ထံၣ်ဘၣ်ဖုးဝဲခဲအံၤန့ၣ်, အဂ့ၢ်ဒ်အံၤ, လၢအဝဲအစိၤအခ့အခါန့ၣ် ပှၤနာ်သီဒံးလီၤမံၤယ့ၣ်ၡူးလီၤ. ပှၤနာ်သီဒံးဒၣ်မံၤယ့ၣ်ၡူးလီၤ. ဒီးဖဲန့ၣ်န့ၣ် အိၣ်လၢအကလီၢ်လံ. မ့မ့ၢ်ခဲအံၤမံၤယ့ၣ်ၡူးအီၤန့ၣ် ပှၤနာ်အီၤန့ၣ် အိၣ်ဝဲဒၣ် အနံၣ် 2000 အဘျဲၣ်လံ. 2000 အဘျဲၣ်လံ. အဃိဒီး စီၤယိၤဟၣ်သးပှၢ်မ့ၢ်ထံၣ်ဘၣ်ဖုးဝဲခဲအံၤန့ၣ် အဝဲကပာ်ဖျါဝဲဒၣ်, ကပာ်ဖျါဝဲဒၣ်ပှၤအနီၣ်ဂံၢ်လၢ ကလီၢ်အလီၢ်န့ၣ် ဘၣ်သ့ၣ်သ့ၣ်ကမ့ၢ်ကကွဲၢ် ပှၤလွံၢ်ကကွဲၢ်ဧါ, မ့တမ့ၢ်ပှၤ 40 ကကွဲၢ်ဧါ, ကပာ်ဖျါဝဲဒ်န့ၣ်သ့ၣ်သ့ၣ်. ဒ်လဲၣ်ဒ်လဲၣ်အံၤန့ၣ် ဖဲအံၤန့ၣ် လၢမူခိၣ်အတၢ်မုၢ်လၢ်အဂီၢ်န့ၣ် မံၤအဝဲအံၤန့ၣ် ပူၤဖျဲးဝဲဒီးတၢ်စံၣ်ညီၣ်ဃာ်လီၤ. အဂ့ၢ်ဒ်အံၤ, ပမ့ၢ်ဖးလံာ်စီဆှံဆူညါန့ၣ် ပာ်ဖျါထီၣ်ဝဲဒၣ်လၢ ပှၤလၢအမံၤ တအိၣ်ကွဲးအသးလၢသိဖိအမံၤန့ၣ် ဘၣ်တၢ်စံၣ်ညီၣ်အီၤ. အဃိဒီး ဖဲအံၤန့ၣ် မ့ၢ်ဝဲမူခိၣ်တၢ်မုၢ်လၢ်တၢတတီၤန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤ လၢဟီၣ်ခိၣ် လၢမူခိၣ်အတၢ်မုၢ်လၢ်န့ၣ် မံၤယ့ၣ်ၡူးအံၤန့ၣ် အုၣ်က့ၤခီၣ်က့ၤပှၤလၢတၢ်မူအထူအယိာ်လီၤ. မံၤယ့ၣ်ၡူးအဝဲန့ၣ် အုၣ်က့ၤခီၣ်က့ၤပှၤလၢတၢ်မူအထူအယိာ်န့ၣ်လီၤ. အဃိဒီး ဖဲအံၤန့ၣ် ပသ့ၣ်ညါ ပမူလၢဟီၣ်ခိၣ်မဲာ်ဖံးခိၣ် ပနာ်ယ့ၣ်ၡူးန့ၣ် အိၣ်ဝဲဒီးတၢ်မုၢ်လၢ်အသိးန့ၣ် လၢမူခိၣ်ဒၣ်လဲာ် အိၣ်စ့ၢ်ကီးဒီးပတၢ်မုၢ်လၢ်လီၤ. အဂ့ၢ်ဒ်အံၤ, ပာ်ဖျါန့ၢ်ပှၤလီၤတံၢ်လီၤဆဲးဖဲလံာ်လီၣ်ဖျါဆၢဖးဒိၣ် 19, 19 အဆၢဖိ 11, ယထံၣ်မူခိၣ်အိးထီၣ်အသး, ဒီးကွီၢ်ကွၢ်, ကသ့ၣ်ဝါ, ဒီးပှၤဆ့ၣ်နီၤလၢအလိၤတဂၤ ကိးဝဲအမံၤလၢ ပှၤကလုာ်တီ, ဒီးပှၤအမ့ၢ်အတီလီၤ. ဒီးစံၣ်ညီၣ်တၢ်, ဒီး ဒုးတၢ်လၢတၢ်တီတၢ်လိၤအပူၤလီၤ. ဒီးအမဲာ်သၣ်တိာ်မၤအသးဒ်မ့ၣ်အူလၣ်အသိး, ဒီးအခိၣ်သလုးဖိအါဖျၢၣ်အိၣ်လၢအခိၣ်, ဒီးအမံၤကွဲးအသးလၢ ပှၤတသ့ၣ်ညါဘၣ်နီတဂၤဘၣ်, သ့ၣ်ညါထဲအကစၢ်ဒၣ်ဝဲဧိၤလီၤ. ဒီးကူသိးဝဲ, ဒီးကူသိးဝဲဒီးအဆ့ဘျၢအသးလၢတၢ်သွံၣ်အပူၤ, ဒီးအမံၤဘၣ်ကိးဝဲလၢယွၤအကလုၢ်အကထါလီၤ. ဒီးမူခိၣ်အသုးမုၢ်သံၣ်ဘိ ကူသိးဝဲဒီးတၢ်အဝါကဆှီန့ၣ် ပိာ်ထီၣ်အခံလၢကသ့ၣ်ဝါတဖၣ်အလိၤလီၤ. တုၤလၢအဆၢဖိ 14, အဝဲန့ၣ် မ့ၢ်မံၤယ့ၣ်ၡူး လၢမူခိၣ်အတၢ်မုၢ်လၢ်အဂီၢ်, အဃိဒီး ဖဲအံၤန့ၣ် ပသ့ၣ်ညါ လၢကစၢ်ယ့ၣ်ၡူးခရံာ်န့ၣ် အဝဲဒၣ် လၢဟဲလီၤလၢဟီၣ်ခိၣ်ချၢလံၤလံၤဒီး အၢၣ်လီၤအီလီၤပှၤ, ပှၤလၢအစူၢ်က့ၤနာ်က့ၤယၤ တဂၤလၢ်လၢ်န့ၣ် ကန့ၢ်ဘၣ်တၢ်မူအထူအယိာ်လီၤ. ပှၤလၢအစူၢ်က့ၤနာ်က့ၤယၤ တဂၤလၢ်လၢ်န့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. အဃိဒီးကစၢ်ယ့ၣ်ၡူးခရံာ်တဲဝဲဒ်န့ၣ်အသိး, တုၤအဝဲဒၣ်က့ၤထီၣ်ဝံၤအလီၢ်ခံန့ၣ် စီၤယိၤဟၣ်သးပှၢ်ထံၣ်ထွဲဝဲ, ထံၣ်ထွဲဝဲ ဃုာ်ဒီးမူခိၣ်ဖိသ့ၣ်တဖၣ် လၢယ့ၣ်ၡူးအမံၤ ကွဲးအသးလၢအဝဲသ့ၣ်အလိၤ သပှၢ်ကတၢၢ်, ဒီးကူသိးဒီးဆ့ဝါ, ပမ့ၢ်ဖးအီၤ ဆူညါန့ၣ် ပကနၢ်ပၢၢ်အါထီၣ်ဒံး, ဒီးနးလၢအကနၣ်အ့ၣ်တၢ်တဘ့ၣ် ဟဲထီၣ်လၢအကိာ်ပူၤ, ဒ်သိးအကကျီပှၤအကလုာ်, ပှၤအကလုာ်လၢအီၤ, ဒီးကကွၢ်ပှၤအကလုာ်ကလုာ်, ဒီးနီၣ်ထိးဘိထး, ဒီးကယီၢ်ဝဲလၢယွၤ လၢအသ့တၢ်လၢာ် အသူၣ်ဒိၣ်, အသူၣ်ဒိၣ်သးထီၣ် အကျိးစပံးထံအလီၢ်လီၤ. ဒီးအမံၤကွဲးအသးလၢ အကူအသိး, ဒီးအကံၣ်ဒုၣ်လိၤ, စီၤပၤတဖၣ်အစီၤပၤ, ကစၢ်တဖၣ်အကစၢ်, ကစၢ်တဖၣ်အကစၢ်လီၤ. တုၤလၢအဆၢဖိ 16 အဝဲန့ၣ် မ့ၢ်မံၤလၢအဟ့ၣ်ပှၤတၢ်မူအထူအယိာ် တုၤလၢမူခိၣ်ဘီမုၢ်လီၤ. ယဒီပုၢ်ဝဲၢ်လၢခရံာ်အအိၣ်ခဲလၢာ်သ့ၣ်သုဧၢ, တနံၤညါအံၤ ပအိၣ်ဒီး ယ့ၣ်ၡူးကစၢ် လၢပစူၢ်က့ၤနာ်က့ၤအီၤန့ၣ် အဝဲအမံၤန့ၣ် လုၢ်ဒိၣ်ပှ့ၤဒိၣ်လၢပဂီၢ် တုၤဒၣ်လဲာ်ပမုၢ်လၢ်အီၤလၢဟီၣ်ခိၣ်သ့, ပမုၢ်လၢ်အီၤတုၤလၢမူခိၣ်သ့န့ၣ် မ့ၢ်ဝဲမုၢ်ဟါနၣ်ရံၣ်အထူကလုၢ်ယွၤကထါ လၢပဟ့ၣ်ဂံၢ်ဟ့ၣ်ဘါစံၣ်တဲၤတဲလီၤလိာ်ပသးန့ၣ်လီၤ. ပှၤလၢဒိကနၣ် ယွၤကလုၢ်ကထါကိးဂၤဒဲးန့ၣ် ဘၣ်ဆိၣ်ဂ့ၤဝဲလီၤ. တၢ်ဘျုး ပစံးဘျုးဘၣ်က့ၤ ပဝဲၢ်သရၣ်ဒိၣ် ဒိၣ်မးလၢလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါ, ယနာ်သပှၢ်ကတၢၢ်လၢယွၤပှၤဂီၢ်မုၢ်ကိးဂၤဒဲး သုကဒိးန့ၢ်ဘၣ်စ့ၢ်ကီးသးဂံၢ်ဘါန့ၣ်တက့ၢ်. ဒီးခဲအံၤ ပကနၢ်ဟူဘၣ်ပဖိပလံၤသ့ၣ်တဖၣ် တၢ်သးဝံၣ်အခါ အိၣ်ဃုာ်ဒီးတၢ်ထၢဖှိၣ်စ့ၢ်ကီးန့ၣ်လီၤ. ဒီးအဆိကတၢၢ် ပှၤလၢကလုၢ်ထီၣ်န့ၢ်ပှၤတၢ်မၤဘူၣ် မ့ၢ်ဝဲဒၣ်ပနီတယၢ်ဝါစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤအိၣ်လၢမူခိၣ်, ပစံးဘျုးက့ၤကစၢ်ဒိၣ်မး လၢကစၢ်ဆိၣ်ဂ့ၤပှၤလၢပတၢ်မူတၢ်လဲၤခီဖျိအပူၤ, ဒီးကစၢ်ဟ့ၣ်ပှၤတၢ်အါမး လၢအကျါန့ၣ် ကစၢ်ဟ့ၣ်စ့ၢ်ကီးပှၤကျိၣ်ဖိစ့ဖိလၢပကသူအီၤလၢပတၢ်အိၣ်မူတၢ်လဲၤခီဖျိအပူၤအဃိ, တၢ်ဘျုးဒိၣ်မးန့ၣ်လီၤ. ကတီၢ်ဒီးနၣ်ရံၣ်ခဲအံၤ ပဟဲဘူၣ်ထီၣ်ဘါထီၣ်ကစၢ်, ဒီးပဟဲစိာ်ဃုာ်ဒီးတၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ကစၢ်ကဆိၣ်ဂ့ၤက့ၤပတၢ်မၤဘူၣ်ဖိသ့ၣ်တဖၣ်, သူအီၤ သိအီၤဘှီအီၤဒ်တၢ်ဘၣ်နသးဒၣ်ဝဲန့ၣ်တက့ၢ်. ပဝဲသ့ၣ်တဖၣ်စ့ၢ်ကီး ပသုတသးမံထွဲလၢပတၢ်ဟ့ၣ်ဖိအံၤတဂ့ၤ, မ့မ့ၢ်တခီ ပကသ့ဟ့ၣ်တၢ်အါန့ၢ်ဒံးအလီၢ်, ဒီးပကဟ့ၣ်လီၤစ့ၢ်ကီးပသးပနီၢ်ခိ ခံမံၤခံကထြၢလၢကသ့ဆိၣ်ဂ့ၤက့ၤပှၤန့ၣ်တက့ၢ်. ဆိၣ်ဂ့ၤက့ၤပတၢ်မၤဘူၣ်ဖိသ့ၣ်တဖၣ် ဒီးဆိၣ်ဂ့ၤက့ၤပဝဲကိးဂၤဒဲးဒ်တၢ်ဘၣ်နသးဒၣ်ဝဲ, လၢနဖိခွါယ့ၣ်ၡူးခရံာ်အမံၤအဃိ ပဃ့ကညးနၤ, ဒီးပစံးဘျုးက့ၤနၤ, ဒီးပလုၢ်ထီၣ်က့ၤပတၢ်မၤဘူၣ်ဆူနအိၣ်လီၤ. ပၢ်သးဘိစီဆှံယွၤအိၣ်လၢမူခိၣ်ဧၢ. ပစံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဂၤဒဲးလၢဟ့ၣ်မၤဘူၣ်မၤတီၢ်တၢ်, ဒ်န့ၣ်အသိးပစံးဘျုးစ့ၢ်ကီး ပနီၢ်လၢလုၢ်ထီၣ်တၢ်မၤဘူၣ်မ့ၢ်ဂ့ၤ, ပဖိပလံၤသ့ၣ်တဖၣ်လၢ ဟ့ၣ်ထီၣ်ထါသးဝံၣ်လၢမုၢ်သ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်စ့ၢ်ကီးအီၤန့ၣ်လီၤ. ခဲအံၤပကလဲၤဆူတၢ်ထုကဖၣ်အဂ့ၢ်, တၢ်ထုကဖၣ်အဆၢကတီၢ်, ဒီးပကနၢ်ဟူဘၣ်တၢ်ထုကဖၣ်အဂ့ၢ် ဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်စ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးပထံၣ်ဘၣ်ဒၣ်ဒူၣ်ဖိထၢဖိဖးဒိၣ်တဒူၣ် တဟါညါအံၤ စးထီၣ်လၢသရၣ်ဒိၣ် ဃုာ်ဒီးတုၤလၢဖိဆံးသ့ၣ်တဖၣ်လၢတဟါညါအံၤ တီခိၣ်ရိၣ်မဲန့ၢ်ပှၤ လံတၢ်တၢ်ဘူၣ်တၢ်ဘါ 15 ဟါတဟါညါအံၤ, ဒီးပသးခုဒိၣ်မးလၢကစၢ်ယွၤကလုၢ်ကထါ လၢမံၤယ့ၣ်ၡူး လၢမူခိၣ်အဖီလာ်ဟီၣ်ခိၣ်ဖီခိၣ် မ့ၢ်ဂ့ၤတအိၣ်ဘၣ် တၢ်အုၣ်က့ၤခီၣ်က့ၤပှၤမ့ၢ်ထဲယ့ၣ်ၡူးအမံၤန့ၣ်လီၤ. အဃိတၢ်ဘျုး ဒီးတဟါညါအံၤန့ၣ် ပကသ့ၣ်နီၣ်ဘါထုကဖၣ် ပကမၤဆိလၢတၢ်ထုကဖၣ် တၢ်စံးဘျုးစံးဖှိၣ်နီၤ. တဟါညါအံၤန့ၣ် ပှၤကညီလၢကဘါထုကဖၣ် ဟ့ၣ်ဆိကမိၣ် အဝဲဒၣ်မ့ၢ်ဝဲဒၣ် ပခိၣ်ပနၢ်ဖးဒိၣ် ဒီးမ့ၢ်စ့ၢ်ကီးတၢ်အိၣ်ဖှိၣ်သးပှၢ်မုၣ်ဖးဒိၣ်တဂၤ, အဃိအဝဲဒၣ်သ့ၣ်ညါဝဲတၢ်အဂ့ၢ်အါမးလၢပဝဲသ့ၣ်တဖၣ် ပခရံာ်တၢ်အိၣ်ဖှိၣ်မ့ၢ်ဂ့ၤ, ဒီးပကီၢ်တၢ်အိၣ်တၢ်ဆိး တၢ်အိၣ်သးမ့ၢ်လီၤ. တနံၤညါအံၤန့ၣ် ပဖံဖံပှဲၤဖီလၢဘူၣ်သကိးဘါသကိးတၢ်ဒီးပှၤန့ၣ် အဝဲဒၣ်ချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤ, ဒ်န့ၣ်အသိးပဝဲၢ်ခွါကွဲးအနံၣ်စ့ အဝဲဒၣ်ချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤ, ပအိၣ်စ့ၢ်ကီးပဒ့ခွါ ဆၣ်လီၤအဲၣ်ထူ အဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ အဝဲဒၣ်အိၣ်လၢမလ့ၡါ လၢဖံလၢမၣ်လၢမလ့ၡါ ဒ်န့ၣ်အသိး ပအိၣ်ဒီး Doctor ဂ့ၤထူ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် ပသ့ၣ်နီၣ်ဆၢဂ့ၤဆၢဝါအီၤလၢတၢ်ထုကဖၣ်န့ၣ်တက့ၢ်. တၢ်ထုကဖၣ်အီၤန့ၣ် ပကသ့ၣ်နီၣ်ဘါထုကဖၣ်, ပမ့ၢ်ကွၢ်ဝဲဒၣ် မဟါက ပဘိးဘၣ်သ့ၣ်ညါဝဲဒၣ် မုၢ်သၢနံၤဟါခီတၢ်ဘါဝံၤ ပဝဲသ့ၣ်တဖၣ် ပကကၠီၣ်တၢ်သးဝံၣ်လၢသရိာ်န့ၣ်လီၤ. ဘၣ်ဆၣ်ယဆိကမိၣ်တဟါညါဒ်ပကၠီၣ်လၢသရိာ်သ့ ပကကၠီၣ်လၢဟံၣ်, အဂ့ၢ်ဒ်လဲၣ် ပကလၤသူတဂီၤဟဲဒါန့ၢ်ပှၤပကီၢ်စီတခါတဝံၤတဝးဒံးဘၣ်. အဃိအဝဲသ့ၣ်တၢ်ဘါမ့ၢ်ဒီးကဟဲက့ၤဆဲးဒါဝံၤဝဲဒၣ်, ဒီးပသးခုဒိၣ်မး ပဒီပုၢ်ဝဲၢ်မုၣ်သ့ၣ်တဖၣ် လၢဒူၣ်ဖိထၢဖိသ့ၣ်တဖၣ်လၢအမၤဘူၣ်မၤတီၢ်ဝဲဒၣ် တၢ်အိၣ်ဖှိၣ်အမုၢ်နံၤအမံၤ, အဝဲသ့ၣ်တဖၣ်အဲၣ်ဒိးဒါဝဲဒၣ် ပမ့ၢ်ကွၢ်ဒ်တဝးဒ်ဝံၤလံမး, နာ်က့တဝံၤဒံးဘၣ်. အဃိန့ၣ် ပဝဲသ့ၣ်တဖၣ်လၢပသ့ပကကၠီၣ်ဝဲဒၣ် 23 ဂီၤအတၢ်သးဝံၣ်န့ၣ် ပကကၠီၣ်လၢဟံၣ်, ဒီးပကစံးထီၣ်ပတြၢၤသကိးကစၢ်ယွၤ, ဒီးတနံၤအံၤပဒီပုၢ်ဝဲၢ်လၢနုာ်လီၤတၢ်ထုကဖၣ်သ့ၣ်တဖၣ်, ဒီးဖိလံၤသ့ၣ်တဖၣ် ပမ့ၢ်ကၠီၣ်မးယဆိကမိၣ် ပတၢ်အဆင်တပြေ, ဘၣ်မနုၤလဲၣ် ပကရူၢ်သ့ၣ်တဖၣ် အဝဲသ့ၣ် ပာ်ဖှိၣ်သး ကၠီၣ်ဝဲဒၣ်လံအဃိ ပဝဲသ့ၣ်တဖၣ်စ့ၢ်ကီး ပကဘၣ်မၤဂ့ၤန့ၢ်ဂ့ၤဒီး လၢတၢ်မၤလၤကပီၤကစၢ်ယွၤ တနံၤညါအံၤလၢပသးဝံၣ်လၢဟီၣ်ခိၣ်ချၢတကးဘၣ် ပကက့ၤသးဝံၣ်ဘၣ်စ့ၢ်ကီးလၢမူခိၣ်အဃိန့ၣ်လီၤ. မုၢ်ယဲၢ်နံၤ လါတလါညါအံၤ လၢာ်လံ, ဘၣ်ဆၣ်မုၢ်ယဲၢ်နံၤန့ၣ် ခီဝဲဒၣ်ဆူလါ March, ဒီးဆိစးခါပသးကမၤဒၣ်လၢ second week, second week ဝဲဒၣ်အဆင်တပြေလၢၤဘၣ်. ဘၣ်မနုၤလဲၣ်ဆိုရင် Monday န့ၣ် တၢ်ကိၢ်ခါတၢ်မၤလိစးလံ. အဃိန့ၣ် ပှၤလၢ ပဝဲသ့ၣ်တဖၣ် ပမၤက့ၤဝဲဒၣ်တၢ်ဒုၣ်တၢ်အီၣ်တမ့ၢ်အဆင်တပြေထဲသိးတနွံညါအံၤမုၢ်ယဲၢ်နံၤဘၣ်. အဃိန့ၣ် တနွံညါအံၤမုၢ်ယဲၢ်နံၤ စးထီၣ်လၢဂီၤခီ 5 နၣ်ရံၣ် ဟါခီ 5 နၣ်ရံၣ် ပအိၣ်ဒီး 12 နၣ်ရံၣ် တၢ်ဒုၣ်တၢ်အီၣ်တၢ်ထုကဖၣ်လၢလါ March ဒီတလါအဂီၢ်န့ၣ်လီၤ. ဒီးပအိၣ်ဒီးဂီၤထၢၣ်သၢတၢ်ဘူၣ်တၢ်ဘါ, ပှၤလၢကဟ့ၣ်န့ၢ်ပှၤ Bible study မ့ၢ်ဒၣ်သရၣ်ဒိၣ်ကဲဘျုးမူ, ပှၤလၢကဟ့ၣ်ပှၤ lecture မ့ၢ်ဝဲဒၣ်သရၣ်မုၣ်ဖီလာ်စ့, ဒီးပသရၣ်ဒိၣ်လ့ဒိၣ်မံတက့ၢ်ဒံး ပအဲၣ်ဒိးဟ့ၣ်အီၤတၢ်ဆၢကတီၢ်တကတီၢ် လၢမ့ၢ်တၢ်အုၣ်သးလၢအဆှၢပှၤလၢမူကဘီမ့ၢ်အဂ့ၢ်ခါန့ၣ် ပတရဲၣ်ကီးဘၣ်ဒံးဘၣ်. အဃိမ့ၢ်တက့ၢ်ဘၣ်ဖုးဒီး ပဃ့ကညးလၢမုၢ်ယဲၢ်နံၤ အဝဲဒၣ်ကအုၣ်န့ၢ်ပှၤအသး လၢအဝဲလဲၤလၢမူခိၣ်ဘီမုၢ်, ဒီးဝဲန့ၣ်က့ ပကလဲၤပိာ်သကိးက့ၤ လၢတၢ်အုၣ်သးစ့ၢ်ကီးန့ၣ် မ့ၢ်ချုးဟါခီလီၤ lecture ယကဟံးန့ၢ်က့ၤမူဒါဒီး ဟါခီလၢမုၢ်ယဲၢ်နံၤ ဟါခီတၢ်ရဲၣ်တၢ်ကျဲၤဒ်တၢ်အလ့တဲအတၢ်ဘူၣ်တၢ်ဘါအိၣ်ဝဲအသိး ပကလဲၤသကိးတၢ်န့ၣ်လီၤ. ပကသ့ၣ်နီၣ်ဘါထုကဖၣ်လၢ ကီၢ်ဖိကီၢ်လံၤလၢဟဲအိၣ်ကဒုသ့ၣ်တဖၣ်လၢ တနွံညါအံၤတၢ်အိၣ်ဖှိၣ်မုၢ်နံၤန့ၣ် ကဟ့ၣ်ထီၣ်တၢ်ကိးဂၤဒဲး, ပှၤလၢအတီခိၣ်ရိၣ်မဲလၢမဲာ်ညါ, ပှၤလၢအတီခိၣ်ရိၣ်မဲလၢလီၢ်ခံ သ့ၣ်တဖၣ်ကိးဒ်နီၢ်ဂၤဒဲးအဂီၢ်စ့ၢ်ကီးန့ၣ်တက့ၢ်. ဒီးပကသ့ၣ်နီၣ်ဘါထုကဖၣ် အခဲအံၤပခရံာ်တၢ်အိၣ်ဖှိၣ် ပတီခိၣ်ရိၣ်မဲဒီးခူၣ်အီၤန့ၣ် ဒီပုၢ်ဝဲၢ်သ့ၣ်တဖၣ် လၢဟဲက့ၤအိၣ်ကဒုလၢတၢ်ကီတၢ်ခဲလၢထံခါန့ၣ် ပဂုာ်ကျဲးစၢး တီကြိၣ်မဲာ်လီၤ. ဘၣ်ဆၣ်ပှၤလၢအိၣ်ဘူးအိၣ်တံၢ်သ့ၣ်တဖၣ်ဒ်အဝဲသ့ၣ်တၢ်မၤအါန့ၢ်ပှၤတစဲး, ယထံၣ်သရၣ်မုၣ်လီရၢ်ထူ ယအါနၢ်န့ၣ် ယအါနၢ်ကစၢ်စီၤထမ့ကၠဲးကျၢၤဒီး ယသးကလဲၤရှဲန့ၣ်ဒီးယဲန့ၣ် ယမၤတချံးတညဲးနီၤ. အဃိန့ၣ် ပစံးဘျုးဘၣ်အဝဲသ့ၣ်သရၣ်စၣ်စံဒီး အဝဲသ့ၣ်သရၣ်မုၣ်လီရၢ်ထူ ဒူၣ်ဖိထၢအဝဲသ့ၣ်တဖၣ်လၢကွၢ်ထွဲဝဲဒၣ် ပဒီပုၢ်ဝဲၢ်လၢခူၣ်ထံပူၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီး ပတၢ်အါက့လဲၤတီလၢလၢာ်လံအဃိန့ၣ် လီၤဝဲဒၣ်ဃၢတစဲး ဘၣ်ဆၣ်ဒ်လဲၣ် ဘါထုကဖၣ်ဝံၤဒီး ပဘၣ်ကဲစီၤယၤကိာ်လၢခူၣ်ထံပူၤသ့ၣ်တဖၣ်လၢကဲထီၣ်တၢ်ဆိၣ်ဂ့ၤလီၤ. ဒီးဘါထုကဖၣ်စ့ၢ်ကီးလၢတၢ်ဂ့ၢ်တခါအံၤ, ဒီးပကဃၣ်တၢ်မၤလိပဖိသ့ၣ်တဖၣ် လၢထီၣ်ဝဲဒၣ်လံာ်စီဆှံကၠိ first year သ့ၣ်တဖၣ် ဒီးသရၣ်တၢ်ဒိၣ်ထူ ဂီၤခီ 8 နၣ်ရံၣ် Monday ဂီၤခီ 8 နၣ်ရံၣ် ပကဟဲပာ်ဖှိၣ်ပသး ဘူၣ်သကိးဘါသကိးယွၤဒီး 9 နၣ်ရံၣ် ပစးထီၣ်တၢ်မၤလိ ဘၣ်ဆၣ် first week န့ၣ် ယနၢ်ပၢၢ်လၢပှၤတမှံၤ လၢတမှံၤဝ့ၢ်တၢ်အိၣ်ဖှိၣ်သ့ၣ်တဖၣ် အဝဲသ့ၣ်ကဟဲမၤန့ၢ်ပှၤ ဘျီဝဲပကအိၣ်ထွဲက့ၤ second week ဒီး third week ဝဲပတၢ်ဒ်ကမ့ၢ်ခံနွံ အဝဲသ့ၣ်တနွံ ဒ်လဲၣ်ဂ့ၤ ပကမၤလိသကိး ပှၤသံကွၢ်အါလၢ ukulele, ukulele ဒ်မ့ၢ်ဒၣ်ဟးခီ 1 နၣ်ရံၣ်လီၤ. ဝဲပမၤလီၤလၢပှၤတသ့ဟးအဆံးလီၤ. အဃိန့ၣ် ပှၤလၢအဲၣ်ဒိးမၤလိဝဲဒၣ် ukulele ဒီး violin သ့ၣ်တဖၣ်န့ၣ် ပဟ့ၣ်ဟးခီဆၢကတီၢ် 1 နၣ်ရံၣ်လီၤ. ပကကွၢ်စၢ်မ့ၢ်အိၣ်အီၤထဲလဲၣ်, မ့ၢ်အိၣ်အသိးဒီး ပဝဲသ့ၣ်တဖၣ် ပကဟ့ၣ်ခီဟ့ၣ်နီၤစ့ၢ်ကီးဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် သ့ၣ်နီၣ်ဘါထုကဖၣ်စ့ၢ်ကီးလၢတၢ်ဂ့ၢ်သ့ၣ်တဖၣ်အံၤ ဒီးပှၤဘၣ်ဆူးဘၣ်ဆါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်န့ၣ် ပညါဒ်ဝဲဒၣ်သ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. သ့ၣ်နီၣ်ဘါထုကဖၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဒုးသူဒုးသံၣ် တၢ်မၤဟးဂီၤတၢ်အကလုာ်ကလုာ်သ့ၣ်တဖၣ်အံၤ, သ့ၣ်နီၣ်ဘါထုကဖၣ်လၢပထံဖိကီၢ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. အအံၤမ့ၢ်ဝဲဒၣ်တၢ်ဂ့ၢ်န့ၣ်လီၤ. တၢ်ထုကဖၣ်အဂ့ၢ်ဒီးတၢ်စံးဘျုးစ့ၢ်ကီးလီၤ. ခဲမုၢ်ဆ့ၣ်ဟါခီ မ့ၢ်ဝဲဒၣ်တၢ်မၤလိကစၢ်ကလုၢ်ကထါလၢ အသီ 40 တၢ်ဘူၣ်တၢ်ဘါလီၤ. အဃိအါတက့ၢ်ပမၤဘၣ်ထွဲဝဲဒၣ်ဒီး အသီ 40 တၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. အဃိန့ၣ် ခဲမုၢ်ဆ့ၣ်ဟါခီစ့ၢ်ကီး မ့ၢ်တၢ်မၤလိကစၢ်ကလုၢ်ကထါအဃိ ပကဟဲ ဒီးမၤလိသကိးကစၢ်ကလုၢ်ကထါ လၢပကဟံးန့ၢ်သကိးသးတၢ်ဂံၢ်တၢ်ဘါလၢတဟးဘၣ်တဟါစ့ၢ်ကီးန့ၣ်တက့ၢ်. သးခုဒိၣ်မး လၢပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်လၢပာ်သူၣ်ပာ်သး, အဃိန့ၣ်မ့ၢ်ပဝဲဒၣ်အသီ 40 ဒ်ပတဲဃာ်အသိးန့ၣ်လီၤ. ပကအိၣ်က့ၤဒီးတၢ်ကွၢ်ကဒါက့ၤ တၢ်မၤန့ၢ်ထဲလဲၣ်န့ၣ်လီၤ. အဃိန့ၣ် မၤနီၣ်ဃာ်ကဲကဲနးနး ပှၤလၢအမၤန့ၢ်အါကတၢၢ်ဒီး ပကဟ့ၣ်အီၤဆူၣ်လၢဟဲဘါယွၤကိးမုၢ်ဂၤဒီးမၤန့ၢ်ဝဲဒၣ်သရၣ်အတၢ်စံၣ်တဲၤတဲလီၤ အခိၣ်တီလီၤ. ပက့ၤလီၤသ့လံာ်ဂၤဘ့ၣ်ဂၤဘ့ၣ်ဒီး ပှၤလၢအစံးဆၢဘၣ်အါကတၢၢ်ဒီးမၤန့ၢ်ဆူၣ်သၢ အဃိန့ၣ် တမ့ၢ်ထဲဟဲဘါဝံၤက့ၤ, ဟဲဘါဝံၤဒီးကီၢ်ဘၣ်တိၢ်ဒီးသးပ့ၤနီၣ်တဂ့ၤ, မ့ၢ်တခီဘါယွၤဒီးမၤန့ၢ် မ့ၢ်တုၤအသီ 40 ခဲကၢ ပဝဲသ့ၣ်တဖၣ် ပကက့ၤစံးဆၢက့ၤကိးဂၤဒဲးလီၤ စးထီၣ်လၢအဖိသၣ်တုၤလၢသးပှၢ်လီၤ. မ့ၢ်န့ၢ်ဆူၣ်ဒီးန့ၢ်လီၤ, မ့ၢ်တန့ၢ်ဒီးတန့ၢ်ဘၣ်န့ၣ် ဘၣ်ဆၣ်အမျးဒ်ကထွါမးတခါခါ, အဃိန့ၣ် ပှၤလၢအဲၣ်ဒိးဟ့ၣ်ဆူၣ်သ့ၣ်တဖၣ်စ့ၢ်ကီး ဟဲဟ့ၣ်ဃာ်ယၤသုမံၤ, ပှၤလၢအဲၣ်ဒိးဟ့ၣ်ဆူၣ် တနီၤနီၤအဲၣ်ဒိးဟ့ၣ်ဆူၣ်အိၣ်ဃိသးန့ၣ် သးခုဒိၣ်မးလၢတၢ်ဂ့ၢ်တခါအံၤ ပှၤလၢသူၣ်ပိၢ်သးဝးသ့ၣ်တဖၣ်စ့ၢ်ကီးလီၤ. အဃိန့ၣ် သုမ့ၢ်တသ့ၣ်ညါခိၣ်တီဟဲသံကွၢ်ယၤ, ယကွဲးဃာ်ကိးမုၢ်နံၤလီၤ, ယဲဒ်ယစံးဆၢတသ့ဘၣ်. အဃိန့ၣ် ဒီပုၢ်ဝဲၢ်တနီၤန့ၣ်ထံၣ်ကွဲးဃာ်ဝဲဒၣ်အိၣ်ဝဲဒၣ်စ့ၢ်ကီးန့ၣ် မ့တမ့ၢ်သုက့ၤကွၢ်လၢ online အဂ့ၢ်ခိၣ်တီသ့ၣ်တဖၣ်မလဲၣ်စ့ၢ်ကီးန့ၣ်တက့ၢ်. အဃိန့ၣ်မ့ၢ်တၢ်တခါလၢအိၣ်ဒၣ်ပမၤသးဖှံ ဒီပုၢ်ဝဲၢ်သ့ၣ်တဖၣ်လၢဟဲလၢကစၢ်မဲာ်ညါ တမ့ၢ်ဟဲခီလီက့ၤခီလီဘၣ် အသီ 40 အံၤ မ့ၢ်စ့ၢ်ကီးဝဲဒၣ်တၢ်တခါလၢကစၢ်ယွၤကတိၤတၢ်ဒီးပဝဲသ့ၣ်တဖၣ်န့ၣ်လီၤ. အဃိန့ၣ် ပက့ၤနီၣ်ဘါထုကဖၣ် လီၤဆီဒၣ်တၢ် သီ 40 တၢ်ဘူၣ်တၢ်ဘါတသီဘၣ်တသီဒီး ဟံၣ်ဖိဃီဖိဒူၣ်ဖိထၢဖိလၢဘၣ်တီကြိၣ်မဲကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်န့ၣ် မ့ၢ်တၢ်လၢပဒုးသ့ၣ်နီၣ်ထီၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ် လၢအိၣ်ဒီးပှၤလၢပတၢ်ဘူၣ်တၢ်ဘါ တၢ်ခဲလၢာ်လဲၤသးဘၣ်လီၢ်ဘၣ်စးအဃိန့ၣ်လီၤ. ဒ်န့ၣ်အသိးပစံးဘျုးဘၣ်က့ၤ ပသရၣ်ဒိၣ်ဃုာ်ဒီးခိၣ်နၢ်သ့ၣ်တဖၣ်လၢ ဟ့ၣ်ပဝဲဟံၣ်ဖိဃီဖိသ့ၣ်တဖၣ် တၢ်ခွဲးတၢ်ယာ်ဒ်သိးအံၤ ဒ်သိးပကမၤလၤကပီၤဘၣ်ကစၢ်ယွၤအဃိန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီးပဖံလၢဒ့န့ၢ်ပှၤတၢ်မ့ၢ်ဂ့ၤ, တကးဒံးဘၣ်ပဟံၣ်ဖိဃီဖိလၢမၤသကိးတၢ်လၢမုၢ်တဟါညါအံၤကိးဂၤဒဲး, တကးဒံးဘၣ်ပစံးဘျုးဘၣ်စ့ၢ်ကီး ပပုၢ်သရၣ်မုၣ်သ့ၣ်တဖၣ်လၢကွၢ်န့ၢ်ပှၤစဲးဖီကဟၣ်, ဒီးဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဂၤဒဲး လၢဟဲဒီးဘူၣ်သကိးဘါသကိးတၢ် ရ့လိာ်သးဒီးကစၢ်သးဘိယွၤလၢမုၢ်တဟါညါအံၤ, ယနာ်သပှၢ်ကတၢၢ်လၢယွၤကဆိၣ်ဂ့ၤသု, ယွၤကအိၣ်ဒီးသု, ဒီးယွၤကလဲၤတၢ်ဒီးသု, ဒီးသုကဒိးန့ၢ်ဘၣ် သးတၢ်မုာ်တၢ်ခုၣ်, သးတၢ်ဃူတၢ်ဖိး, ဒီးတၢ်မၤနၢၤ ဟဲခီဖျိလၢကစၢ်ယွၤမ့ၢ်တၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ဒီးခဲအံၤ ပကလဲၤဆူတၢ်ထုကဖၣ်, ဒီးတချုးလၢပဘါထုကဖၣ်ဒီးပကသးဝံၣ်သကိး တၢ်ထုကဖၣ်ဆၢကတီၢ်ထဲတဆၢမ့ၢ်ဝံၤဒီး ပညါ ဆၣ်ကၢ အဝဲကဘါထုကဖၣ်လၢပဂီၢ်, ဒီးတဘျီဃီမ့ၢ်ဝံၤဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲကဆိၣ်ဂ့ၤပျၢ်တၢ်စ့ၢ်ကီးန့ၣ်လီၤ. ပကဃ့ဘါထုကဖၣ်ဒၣ် လၢပှဲၤဒီးတၢ်အဲၣ်တၢ်သးကညီၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤခဲလၢာ် ကစၢ်ပပၢ်စီဆှံယွၤလၢမူခိၣ်ဧၢ, ပစံးဘျုးက့ၤကစၢ်သးဘိယွၤအဘျုးအဖှိၣ်လၢပသးဒီဖျၢၣ်ညါလၢတၢ်ခဲလၢာ်အဃိလီၤ. ပကွၢ်ကဒါက့ၤမုၢ်နံၤမုၢ်သီသ့ၣ်တဖၣ်လၢပတၢ်လဲၤခီဖျိအပူၤ, ကစၢ်သးဘိယွၤဆိၣ်ဂ့ၤပှၤတနံၤဘၣ်တနံၤ, ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ပူၤဖျဲးစ့ၢ်ကီးဒီးတၢ်အၢတၢ်သီတၢ်ကီတၢ်ခဲတၢ်တတၢာ်တနါကလုာ်ကလုာ်, ဒီးဖဲပာ်ဖှိၣ်ထီၣ်ဘၣ်ပသးဒီးဘူၣ်ထီၣ်ဘါထီၣ်ကစၢ်သးဘိယွၤဒ်သိးအံၤအဃိ, ကစၢ်ဧၢ ပစံးဘျုးနၤဒိၣ်မးန့ၣ်လီၤ. ကစၢ်ကလုၢ်ကထါလၢပနၢ်ဟူဘၣ်အီၤဒၣ်လဲာ် မ့ၢ်တၢ်လုၢ်ဒိၣ်ပှ့ၤဒိၣ်ဒီးကကဲဂံၢ်ကဲဘါ, ကဟ့ၣ်စ့ၢ်ကီးပသးခီၣ်တဃာ်လၢပတၢ်စူၢ်တၢ်နာ်ကဂၢၢ်ထီၣ်ကျၢၤထီၣ် လၢပတၢ်အိၣ်မူဆူညါစ့ၢ်ကီးတက့ၢ်. ကစၢ်သးဘိယွၤဧၢ, ပမ့ၢ်နဖိဂံၢ်စၢ်တဖၣ်လီၤ. ပတကြၢးဒီးယွၤတၢ်ဆိၣ်ဂ့ၤဘၣ်သနာ်က့ဒီး, ထီဘိကစၢ်သးဘိယွၤဒိကနၣ်ပတၢ်ထုကဖၣ်အသိးန့ၣ်, ကတီၢ်နၣ်ရံၣ်အံၤ ပဃ့ကညးလၢကစၢ်သးဘိယွၤကပျၢ်ကွံာ်ကယဲၢ်မ့ၢ် ပတၢ်လီၤတူာ်လီၤကာ်တၢ်ဒဲးတူာ်ဒဲးဘးလၢအတြီကစၢ်တၢ်ဆိၣ်အကျဲသ့ၣ်တဖၣ်, ဒီးဝံသးစူၤဒိကနၣ်ကဒီးပတၢ်ထုကဖၣ် သကွံၢ်ကညးနၤလၢဟါနၣ်ရံၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, မုၢ်တဟါအံၤ ပသ့ၣ်ညါဘၣ်လၢ ပဒီပုၢ်ဝဲၢ်အိၣ်ဝဲဒၣ်လွံၢ်ဂၤ, ပကိးထီၣ်အမံၤတဘၣ်ခဲလၢာ်ဘၣ်သနာ်က့ဒီး ကစၢ်ဧၢ, ပနာ်လၢနသ့ၣ်ညါအဝဲသ့ၣ်ခဲလၢာ်လီၤ. ကစၢ်ဘျုးဖှိၣ်လီၤ အဝဲသ့ၣ်ချုးန့ၢ်အနံၤအိၣ်ဖျဲၣ်အဃိ, ပှဲၤဒီးဂံၢ်ဒီးဘါအဃိ စံးဘျုးက့ၤကစၢ်သးဘိယွၤ, ဒီးပစံးဘျုးစ့ၢ်ကီးကစၢ်သးဘိယွၤလၢအဝဲသ့ၣ်ချုးန့ၢ်အနံၤအိၣ်ဖျဲၣ်ဒ်သိးအံၤအဃိစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤ အတၢ်အိၣ်မူဆူညါကချုးန့ၢ်ဒံးဝဲ တၢ်အိၣ်ဖျဲၣ်ဆၢက့ၤအလီၢ်အဝီတဖၣ်အဝီ, ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဒီးလၢတၢ်လဲၤတၢ်က့ၤတၢ်အိၣ်တၢ်ဆိးတၢ်ဖံးတၢ်မၤခဲလၢာ်, ကစၢ်သးဘိကဆိၣ်ဂ့ၤဆိၣ်ဝါအီၤတဂၤဒီးကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးဘၣ်စ့ၢ်ကီးကစၢ်သးဘိယွၤလၢ တၢ်အိၣ်ဖှိၣ်တဖှိၣ်အံၤ ကချုးန့ၢ်ကဒီး မုၢ်နံၤ 23 ဝီတဝီ, ခဲကၢၢ်လၢအိၣ်ဘှံးနံၤအဃိ ပစံးဘျုးကစၢ်လီၤ. တၢ်အိၣ်ဖှိၣ်အမုၢ်နံၤတနံၤအံၤ ကအိၣ်စ့ၢ်ကီးဒီးအတၢ်ရဲၣ်တၢ်ကျဲၤတမံၤဘၣ်တမံၤ, တၢ်ရဲၣ်တၢ်ကျဲၤစးလၢအခီၣ်ထံးပတုၤလၢအကတၢၢ်, တၢ်ရဲၣ်တၢ်ကျဲၤတခါဘၣ်တခါ, ဒီးတၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤ, ဒီးတၢ်ကစၢ်ကလုၢ်ကထါလၢဘၣ်တၢ်စံးထီၣ်ရၤလီၤအီၤဒီး တၢ်ရဲၣ်တၢ်ကျဲၤခဲလၢာ် ကစၢ်သးဘိယွၤဧၢ, လၢတၢ်ဒီးတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤတကတီၢ်အံၤ ကပူၤဖျဲးစ့ၢ်ကီးဒီးတၢ်အၢတၢ်သီတၢ်ကီတၢ်ခဲတၢ်တြီမၤတံာ်တာ်ကလုာ်ကလုာ်, ဒီးကဝံၤစ့ၢ်ကီးဝဲလၢယွၤလၤကပီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပသ့ၣ်ညါဘၣ်လၢတၢ်အိၣ်ဖှိၣ်အိၣ်ဒီး ခူၣ်စ့ၢ်ကီးထံပူၤတပူၤလီၤ. အဝဲသ့ၣ်ခူၣ်က့ၤဝဲလံ မၤတ့ၢ်ဝဲလံ အဂ့ၤကတၢၢ်လံ, လၢပှၤဖံးသကိးမၤသကိးတၢ်တဖၣ်အဃိ, ကစၢ်သးဘိယွၤဧၢ ဆိၣ်ဂ့ၤအီၤတက့ၢ်. ကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သး, ဒီးကပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်ကီတၢ်ခဲကလုာ်ကလုာ်, ဒီးကဒိးန့ၢ်က့ၤစ့ၢ်ကီးထံအဂ့ၤထံအဆှံလၢအတၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလါလၢအကဟဲစ့ၢ်ကီး တၢ်အိၣ်ဖှိၣ်ကအိၣ်ဒီးတၢ်ကိၢ်ခါတၢ်မၤလိစ့ၢ်ကီးန့ၣ်လီၤ. သရၣ်သမါလၢအကဟဲသိၣ်လိတၢ်ဖဲအံၤ ကဟ့ၣ်ခီဟ့ၣ်နီၤ ကစၢ်ကလုၢ်ကထါစ့ၢ်ကီးကစၢ်ဧၢ, ကဟဲဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် ကပူၤဖျဲးဒီးတၢ်ကီတၢ်ခဲ, တၢ်တြီမၤတံာ်တာ်ခဲလၢာ်ခဲဆ့, ဒီးဖိဒံဖိသၣ်လၢကဟဲမၤလိမၤဒိးတၢ်တဖၣ်ခဲလၢာ်ခဲဆ့, ကစၢ်ကဟ့ၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကဟ့ၣ်အီၤစ့ၢ်ကီးတၢ်ကူၣ်သ့တၢ်သးဖးတၢ်သးဆးကိၣ်ဒီးတၢ်ဒိကနၣ် သရၣ်သမါအကလုၢ် ကမၤန့ၢ်တၢ်အဂ့ၤကတၢၢ်, ဒီးသရၣ်သမါတဖၣ်လၢတၢ်ဟ့ၣ်ခီဟ့ၣ်နီၤစ့ၢ်ကီး ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤက့ၤစ့ၢ်ကီး ပှၤတနီၤလၢယုၢ်ဃီအတၢ်ဟ့ၣ်ဆူ မုၣ်ကမဲဖိဃဲအအိၣ် တနီၤကအိၣ်လၢထံဂၤကီၢ်ဂၤ, တနီၤကအိၣ်စ့ၢ်ကီးလၢထံလီၢ်ကီၢ်ပူၤလီၤ. ကိးဂၤဒဲးလၢတၢ်အိၣ်တၢ်ဆိးအပူၤ, လၢအတၢ်ဖံးတၢ်မၤ အတၢ်လဲၤတၢ်က့ၤ, အတၢ်လုၢ်အီၣ်နီၢ်ခိသးသမူခဲလၢာ်, ကစၢ်သးဘိယွၤကဆိၣ်ဂ့ၤဆိၣ်ဝါအီၤတဂၤဒီးကိးဂၤဒဲး, ကစၢ်ကဒုးပူၤဖျဲးအီၤဒီးတၢ်အၢတၢ်သီတၢ်ကီတၢ်ခဲ, ကဘၣ်ဘျုးဘၣ်ဖှိၣ်ဒံးလၢကစၢ်, ဒီးကမၤဘၣ်ဒံးယွၤတၢ်သးခုကစီၣ်လၢတၢ်ဟ့ၣ်မၤဘူၣ်မၤတီၢ်အပူၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပသ့ၣ်ညါဘၣ်လၢ တၢ်အိၣ်ဖှိၣ်တဖုအံၤအိၣ်ဒီးအတၢ်ရဲၣ်တၢ်ကျဲၤတမံၤဘၣ်တမံၤ, ကိးဟါဒဲးကိးဆၢကတီၢ်ဒဲးလၢတၢ်မၤလိကစၢ်ကလုၢ်ကထါမ့ၢ်ဂ့ၤ, တၢ်ဘူၣ်တၢ်ဘါလၢအကတီၢ်ဒီးအကတီၢ်တဖၣ်မ့ၢ်ဂ့ၤ, အိၣ်အါမးလီၤ. ကစၢ်သးဘိယွၤဟ့ၣ်အဝဲသ့ၣ်တၢ်ခွဲးတၢ်ယာ်လၢလၢပှဲၤပှဲၤ, ဒီးမၤဘၣ်ဝဲလၢတၢ်သဘျ့အဃိ ပစံးဘျုးကစၢ်ဒိၣ်မး. တၢ်ရဲၣ်တၢ်ကျဲၤတဖၣ်အံၤစ့ၢ်ကီး ကကဲဘျုးကဲဖှိၣ်လၢပှၤလၢအမၤလိမၤဒိးတၢ်မ့ၢ်ဂ့ၤ, ပှၤလၢဟဲဘူၣ်ထီၣ်ဘါယွၤတဖၣ်မ့ၢ်ဂ့ၤ ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပတၢ်အိၣ်ဖှိၣ်အံၤအိၣ်စ့ၢ်ကီးဒီးတၢ်အိၣ်ဖှိၣ်သရၣ်, သရၣ်ဒိၣ်လီၤ. ကစၢ်သးဘိယွၤ ပမ့ၢ်ကွၢ်လၢအနံၣ်အလါဒုဒီး တမ့ၢ်ဒံးပှၤလၢအနံၣ်အလါအါဒံးတဂၤဘၣ်. ဘၣ်ဆၣ်ဒီးကစၢ်သးဘိယွၤဧၢ, နဟ့ၣ်အီၤတၢ်ကူၣ်သ့, နသူစ့ၢ်ကီးအီၤလီၤလိၢ်လီၤလးအဃိ ပစံးဘျုးကစၢ်ဒိၣ်မးလီၤ. ကစၢ်သးဘိယွၤကဆိၣ်ဂ့ၤဒံးအီၤ, ကမၤဘၣ်ဒံးဝဲယွၤတၢ်ဖံးတၢ်မၤကပှဲၤဒီးဂံၢ်ဒီးဘါအိၣ်ဆူၣ်အိၣ်ချ့, ကစၢ်ကသူဒံးအီၤလၢတၢ်ဖံးတၢ်မၤဆူညါ, အိၣ်စ့ၢ်ကီးဒီးဟံၣ်ဖိဃီဖိဒူၣ်ဖိထၢဖိ မိၢ်ပၢ်တဖၣ်, ကစၢ်သးဘိကဆိၣ်ဂ့ၤဆိၣ်ဝါအိၣ်ဆူၣ်အိၣ်ချ့, န့ၢ်ဂံၢ်န့ၢ်ဘါပူၤဖျဲးဒီးတၢ်ကီတၢ်ခဲ တၢ်စူၢ်အဲၣ်ဆၢသီကလုာ်ကလုာ်စ့ၢ်ကီးန့ၣ်တက့ၢ်. အိၣ်စ့ၢ်ကီးဒီးသးစၢ်အတၢ်အိၣ်ဖှိၣ်သရၣ်, ဒီးဟံၣ်ဖိဃီဖိတဖၣ်လီၤ. ကစၢ်ကဆိၣ်ဂ့ၤဆိၣ်ဝါအဝဲသ့ၣ်ကိးဂၤဒဲး ကအိၣ်ဆူၣ်အိၣ်ချ့ လၢတၢ်သးခုကစီၣ်အတၢ်ဖံးတၢ်မၤအပူၤလၢ ဒ်ကျဲးစၢးဒီးမၤတ့ၢ်လံဝဲအသိး ကမၤဘၣ်ဒံးဝဲ, ဒီးကစၢ်ကသူဒံးအီၤ ဒီးကစၢ်ကဟ့ၣ်ဂံၢ်ဘါလၢနီၢ်ခိဒီးလၢသူၣ်လၢသးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤက့ၤစ့ၢ်ကီးပတၢ်အိၣ်ဖှိၣ် ပှၤလၢအမၤသကိးတၢ်ကိးဂၤဒဲး, စးလၢအဒိၣ်ကတၢၢ်ဒီးပၢၢ်လၢအဆံးကတၢၢ်, ကစၢ်သးဘိယွၤကဆိၣ်ဂ့ၤဆိၣ်ဝါအီၤကိးဂၤဒဲး, ကပူၤဖျဲးဒီးတၢ်ကီတၢ်ခဲ တၢ်စူၢ်အဲၣ်ဆၢသီ, ကပူၤဖျဲးစ့ၢ်ကီးဒီးတၢ်လ့တၢ်ပစီကလုာ်ကလုာ် ကမၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်နၢ်ပၢၢ်လိာ်သးကိးဂၤဒဲးအပူၤစ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်လၢဆၢကတီၢ်ခဲအံၤ ပှၤဆူးပှၤဆါဒုးအိၣ်အကလုာ်ကလုာ်လီၤ. တၢ်ဆူးတၢ်ဆါတနီၤမ့ၢ်တၢ်ဆါလၢအကီအခဲ, တနီၤဒုဒီးကမ့ၢ်တၢ်ဆါလၢအဘီၣ်သလီၤကစီဒီန့ၣ်လီၤ. သနာ်က့ဒီး တုၤမ့ၢ်တၢ်ဆူးတၢ်ဆါဘၣ်ပှၤဒီး ပဘၣ်တူၢ်အီၤကီကီခဲခဲလီၤ. အဃိဒီးပဃ့ကညးကစၢ်သးဘိယွၤလီၤ. ပှၤလၢအဘၣ်တၢ်ဆူးတၢ်ဆါတဂၤဘၣ်တဂၤ, ဒီးတၢ်ဆူးတၢ်ဆါတမံၤဘၣ်တမံၤလၢအဘၣ်အီၤန့ၣ် ကသံၣ်ကသီလၢဆိးကါဝဲတမံၤလၢ်လၢ်, ကစၢ်သးဘိယွၤဧၢ, လီၣ်ဖျါနစိနကမီၤလီၤလိၢ်လၢ်လၢ်လၢအဝဲသ့ၣ်တဖၣ်အဂီၢ်, အီၣ်ဝဲမ့ၢ်ဂ့ၤ, ဖှူဝဲမ့ၢ်ဂ့ၤ, ဆဲးဝဲမ့ၢ်ဂ့ၤ, ဖဲအသူဝဲတမံၤလၢ်လၢ်န့ၣ် ထံတလီခီဒၣ်လဲာ် ကကဲထီၣ်တၢ်ဂံၢ်တၢ်ဘါ ကဘၣ်လီၤဖဲဒၣ်ဒီးတၢ်ဆူးတၢ်ဆါ, ကဒိးန့ၢ်က့ၤတၢ်ဂံၢ်တၢ်ဘါလၢယွၤတၢ်ဆိၣ်ဂ့ၤလီၤလိၢ်လၢ်လၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤက့ၤစ့ၢ်ကီးပထံပကီၢ်တဘ့ၣ်အံၤစ့ၢ်ကီးန့ၣ်တက့ၢ်. ကွၢ်ကဒါက့ၤ ခီဖျိလၢထံကီၢ်အတၢ်ဟူးတၢ်ဂဲၤတၢ်သဘံၣ်ဘုၣ်တဖၣ်အဃိ, ပထံဖိကီၢ်ဖိတနီၤ ဘၣ်သုးလီၢ်သုးကျဲ, ဒီးဘၣ်ဟဲအိၣ်ကဒုစ့ၢ်ကီးလၢတၢ်လီၢ်အါတီၤ, တနီၤကဘၣ်အိၣ်လၢဟံၣ်လၢဃီ, တနီၤအိၣ်ဘၣ်လၢတၢ်လီၢ်အမုာ် ဘၣ်ဆၣ်ဒီးတနီၤကအိၣ်ဘၣ်လၢသ့ၣ်ခီၣ်ထံးဝၣ်ခီၣ်ထံး လၢသူၣ်လၢဒဲ လၢသ့ၣ်ခိၣ်ပျီပူၤ သ့ၣ်သ့ၣ်န့ၣ်လီၤ. အဃိဒီးကစၢ်သးဘိယွၤဧၢ, အဝဲသ့ၣ်တဖၣ်ဖဲအိၣ်တၢ်လီၢ်တပူၤလၢ်လၢ်, ကမ့ၢ်ပှၤတဖၣ်လၢသန့ၤသးလၢယွၤ, ဒီးဂံၢ်ထီၣ်သကိးယွၤတၢ်ဆိၣ်ဂ့ၤလၢအဘၣ်အီၤခဲလၢာ်, ဒီးကမ့ၢ်ပှၤတဖၣ်လၢအဲၣ်ကစၢ် ပျံၤကစၢ် ပာ်ဒိၣ်ကစၢ်, ဒီးကထံၣ်န့ၢ်ယွၤတၢ်ဆိၣ်ဂ့ၤဒီး ကသ့စံးဘျုးစံးထီၣ်ပတြၢၤကစၢ်လၢတၢ်အိၣ်တၢ်ဆိး တၢ်အိၣ်မူအပူၤတနံၤဘၣ်တနံၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပဒိၣ်ပပှၢ်တဖုလၢအပၢပှၤဆှၢပှၤန့ၣ်, မ့ၢ်ပဒိၣ်ပပှၢ်, မ့ၢ်နစုတၢ်ဘၣ်တ့ဒီးပဒိးအါလီၤစ့ၢ်ကီးလၢနစုပူၤလီၤ. အတၢ်ဆိကမိၣ် အတၢ်ကူၣ်ထီၣ်ဖးလီၤ ခဲလၢာ်ပသ့ၣ်ညါအီၤတသ့ဘၣ်. ဘၣ်ဆၣ်ဒီးကစၢ်ဧၢ, တအိၣ်တဒၢလၢနမဲာ်ညါဘၣ်. အတၢ်ပၢတၢ်ဆှၢ အတၢ်ကူၣ်ထီၣ်ဖးလီၤ အတၢ်ဖံးတၢ်မၤတဖၣ်, ကစၢ်မ့ၢ်ထံၣ်လၢတဂ့ၤတကြၢးဒၣ်လဲာ် ကစၢ်မၤဝဲသ့လီၤ. အဃိဒီးပဒိးအါလီၤလၢကစၢ်အစုပူၤ, ဖဲတၢ်ဘၣ်ကစၢ်သးကစၢ်က မၤစၢၤပှၤဒ်တၢ်ဘၣ်ကစၢ်အသးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤက့ၤစ့ၢ်ကီး ပထံပကီၢ်တၢ်သးခုကစီၣ်စ့ၢ်ကီးန့ၣ်လီၤ. ခီဖျိထံကီၢ်အတၢ်ဟူးတၢ်ဂဲၤအဃိ ပတၢ်သးခုကစီၣ်အခိၣ်နၢ်တဖၣ် ဘၣ်အိၣ်လီၤမုၢ်လီၤဖးလိာ်အသးဆူအံၤတပူၤဆူန့ၣ်တပူၤလီၤ. ဘၣ်ဆၣ်ဒီးလၢကလံၤကျါဒုဒီးထံၣ်လိာ်အသးကသ့စ့ၢ်ကီးတဘျီဘျီလီၤ. ပဃ့ကညးလၢကစၢ်သးဘိကဆိၣ်ဂ့ၤဆိၣ်ဝါက့ၤ ပကီၢ်ခိၣ်ကီၢ်နၢ်တဖၣ် ဖဲအိၣ်တၢ်လီၢ်တပူၤလၢ်လၢ်, ကစၢ်သးဘိယွၤကဆိၣ်ဂ့ၤဆိၣ်ဝါအီၤ ကအိၣ်ဒီးဂံၢ်ဒီးဘါအိၣ်ဆူၣ်အိၣ်ချ့, ဒီးလၢတၢ်ဖံးတၢ်မၤပူၤစ့ၢ်ကီး သုတတ့ၢ်စၢ်လီၤအဂံၢ်အဘါတဂ့ၤ, ကပာ်ဆူၣ်အသးဒီးက မုၢ်ကအိၣ်ဝဲတနံၤ ကစၢ်သးဘိကလီၣ်ဖျါထီၣ်က့ၤအစိကမီၤ, ကစၢ်ကအိၣ်ဃုာ်တၢ်ဂ့ၢ်တၢ်ဆိၣ်ဝဲဆိၣ်ဝါအကျဲလၢ ကထံၣ်လိာ်က့ၤအသးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပှၤဘၣ်ကီဘၣ်ခဲ ပှၤဘၣ်နးဘၣ်ဖှီၣ်အိၣ်အါမး, ပလၢပတထံၣ်အီၤတဖၣ်အိၣ်အါမးလီၤ. ကစၢ်သးဘိယွၤကမၤလၢမၤပှဲၤအတၢ်လိၣ်တဖၣ်တမံၤဘၣ်တမံၤ, ဒီးတၢ်လၢအလိၣ်ဒီးခဲလၢာ် ကစၢ်သးဘိယွၤဧၢ, တအိၣ်တဒၢလၢနမဲာ်ညါဘၣ်, ဆိၣ်ဂ့ၤအီၤဒ်တၢ်ဘၣ်နသးအသိးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီး ပဝဲလၢဟဲဘူၣ်ထီၣ်ဘါထီၣ်ကစၢ်သးဘိယွၤတကတီၢ်အံၤ, ကစၢ်ကလုၢ်ကထါလၢပနၢ်ဟူဘၣ်အီၤအံၤ ကကဲထီၣ်တၢ်ဂံၢ်တၢ်ဘါလၢပဂီၢ်ဒီးပက တၢ်အိၣ်မူဆူညါ ပကအိၣ်မူဒ်တၢ်ကြၢးဒီးဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. တၢ်လၢအလိၣ်ဒီးပှၤတအိၣ်တဒၢစ့ၢ်ကီးလၢကစၢ်မဲာ်ညါဘၣ်. တၢ်လိၣ်ကအိၣ်ဒီးပှၤတဂၤတမံၤတဂၤတမံၤစ့ၢ်ကီးန့ၣ်လီၤ. တၢ်လၢအလိၣ်ဒီးပှၤ ကစၢ်သးဘိယွၤကဆိၣ်ဂ့ၤပှၤ တဂၤဘၣ်တဂၤဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပဒိးသန့ၤပသးလၢနၤ, ပပှဲၤဒီးတၢ်ဂံၢ်စၢ်ဘါစၢ် ပျၢ်ပတၢ်ဒဲးဘးတက့ၢ်. ပျၢ်ပတၢ်ဒဲးဘးပတၢ်သရူးကမၣ်ခဲလၢာ်, ဒီးဝံသးစူၤဆိၣ်ဂ့ၤဒိကနၣ်ပတၢ်ထုကဖၣ်သကံးနၤ, တၢ်စံးဘျုးစံးထီၣ်ပတြၢၤနၤဒ်တၢ်ဘၣ်ကစၢ်အသးလၢခရံာ်ကစၢ်မံၤအဃိန့ၣ်တက့ၢ်. တၢ်အဲၣ်ပပၢ်သးဘိယွၤအိၣ်လၢမူခိၣ်ဧၢ, အၤမ့ၣ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ ဒီးတၢ်ဘၣ်အသးလၢပှၤကညီတက့ၢ်. မ်ပှၤကညီလၢသးသမူမူခဲလၢာ် ကမူလၢတၢ်ဘၣ်ယွၤအသးအကျဲ, ဒီးယွၤကစၢ်ကသးကညီၤပှၤဒီးဆိၣ်ဂ့ၤပှၤတက့ၢ်. မ်အဒုးကပီၤထီၣ်ဘၣ်ပှၤလၢအမဲာ်ဒီးဟ့ၣ်လီၤပှၤလၢတၢ်ဃူတၢ်မုာ်တက့ၢ်. ခဲအံၤ ပၢ်ကစၢ်ဖိခွါကစၢ်သးစီဆှံကစၢ် ယွၤသၢဂၤတဂၤဃီတၢ်အဲၣ်ဒိၣ်တၢ်ကွံအါ အဘျုးထံဖိးတီၤအရ့လိာ်မုာ်လိာ် ဆိၣ်ဂ့ၤဆိၣ်ဝါတၢ်လၢလၢပှဲၤပှဲၤဟ့ၣ်လီၤတၢ်စိတၢ်ကမီၤတၢ်မၤနၢၤလၢယ့ၣ်ၡူးခရံာ်အမံၤန့ၣ်, မ်ကလီၤဘၣ်လၢယွၤပှၤဂီၢ်မုၢ်လၢအိၣ်လၢယွၤတၢ်လုၢ်ဟံၣ်ပူၤကိးဂၤဒဲးအလိၤ, လီၤဘၣ်စ့ၢ်ကီးလၢပှၤလၢအဘူၣ်ထီၣ်ဘါထီၣ်ယွၤကစၢ်လၢကလံၤကျါ အိၣ်လၢယွၤခီၣ်ထံးမဲာ်ညါကိးဂၤဒဲးအလိၤ, လီၤဘၣ်စ့ၢ်ကီးလၢ ပခရံာ်တၢ်အိၣ်ဖှိၣ်စီဆှံတဖှိၣ်အံၤအလိၤ, လီၤဘၣ်စ့ၢ်ကီးလၢပထံပကီၢ်ဒီးခရံာ်ဘီမုၢ်တၢ်သးခုကစီၣ်အလိၤခဲအံၤဒီးဆူညါ အစိၤစိၤအဃၣ်ဃၣ်တက့ၢ်. အၤမ့ၣ်. တၢ်ဘျုးကိးဂၤဒဲးလီၤ. ပဝဲလၢမၤချုးမၤဒၣ်သ့ၣ်တဖၣ်, ပဝဲလၢအတချုးတဒၣ်